မ့ၢ်တၢ်လီၢ်တခါဃီလီၤ. ဘၣ်ဆၣ်အမံၤအိၣ်ဝဲဒၣ်ခံခါ တဂီၤညါအံၤ ကစၢ်ယွၤအကလုၢ်ကထါလၢပအဲၣ်ဒိးဟံးန့ၢ်သးတၢ်ဂံၢ်တၢ်ဘါလီၤလီၤဆီဆီ လၢယွၤသိၣ်လိယၤန့ၣ် ယနာ်စ့ၢ်ကီးလၢတနံၤအံၤကသိၣ်လိပဝဲသ့ၣ်တဖၣ်န့ၣ်လီၤ. အဂ့ၢ်ဒ်လဲၣ် ကစၢ်ယွၤသ့အဲၣ်ပှၤလီၤ. ဘၣ်မနုၤအဃိလဲၣ်, ဒုးထံၣ်ပှၤတၢ်အသီသ့ၣ်တဖၣ် လၢလံာ်စီဆှံပူၤ ဒ်အဝဲဒၣ်အတၢ်မ့ၢ်တၢ်နီၢ်နီၢ်အဃိန့ၣ်လီၤ. လံာ် 1 မိၤၡ့ 28 အဆၢဖိ 19, လံာ် 1 မိၤၡ့ 28 အဆၢဖိ 12, ပဖုဒ့မုၢ်စ့ၢ်ကီးကပာ်ဖျါန့ၢ်ပှၤလၢ slide page အဖီခိၣ်စ့ၢ်ကီးန့ၣ်လီၤ. ဒီးယုၢ်အလီၢ်တပူၤန့ၣ် အမံၤလၢဘ့သ့လးလီၤ. ဘၣ်ဆၣ်ဒီးဝ့ၢ်တဖျၢၣ်အမံၤလၢအခီၣ်ထံးမ့ၢ်လူစၢ်လီၤ. လံာ်စီဆှံရှဲမး, လံာ်စီဆှံရှဲမးန့ၣ်, အဃိတနံၤညါအံၤ ပကမၤလိသကိးကစၢ်ယွၤအကလုၢ်ကထါလၢအမ့ၢ်ဒၣ် လူစၢ်ဒီးဘ့သ့လးန့ၣ်လီၤ. လူစၢ်ဒီးဘ့သ့လးလီၤ. ပတိၢ်နီၣ်အီၤညီဒိၣ်မး, မ့ၢ်စ့ၢ်ကီးတၢ်တခါလၢပကဘၣ်သ့ၣ်ညါအဃိ ယစံးဘျုးကစၢ်ယွၤလၢအဆိ, ဒီးတနံၤအံၤ စံးဘျုးကစၢ်ယွၤလၢဟ့ၣ်လီၤပှၤ ကစၢ်ယွၤအကလုၢ်ကထါ လၢပကဟ့ၣ်ခီဟ့ၣ်နီၤဘၣ်အီၤ လၢဂီၤဒီးဆၢကတီၢ်နၣ်ရံၣ်အံၤန့ၣ်လီၤ. တၢ်လၢလူစၢ်န့ၣ် မ့ၢ်ဝဲဒၣ်ပှၤကနၤဧၣ်ဖိအဝ့ၢ်, ဒီးအဝဲသ့ၣ်ယံာ်တ့ၢ်ဝဲဒၣ်အမံၤယံာ်တ့ၢ်မးလံ, အခီပညီန့ၣ်မ့ၢ်ဝဲဒၣ် almond tree, ပမ့ၢ်တဲလၢအက့န့ၣ် ဘၣ်တၢ်ပ့ၣ် ဘၣ်တၢ်အသၣ်, ဘၣ်တၢ်ဒ်ပှၤကညီကိးဒ်လဲၣ်, နာ်က့ကိးလီၤဝဲကိးလၢ almond tree, ပကကွၢ်ဝဲဒၣ်အထူၣ်သ့ၣ်တဖၣ် အိၣ်ဝဲဒၣ်န့ၣ်လီၤ. ဘူးကတၢၢ်ဃာ်ဒီးဘၣ်တၢ်န့ၣ်လီၤ. အဃိသတးန့ၣ် ပကထံၣ်ဘၣ်ဝဲဒၣ်န့ၣ် ပကိးစ့ၢ်ကီးလၢ မ့ၢ်မုၢ်ဒံ အနဝဲၢ်စ့ၢ်ကီးန့ၣ်လီၤ. ပှၤသူၣ်အီၤတၢ်လီၢ်အါကတၢၢ်လၢအမနုၤလဲၣ်န့ၣ် မ့ၢ်ဒၣ် Iran, တၢ်လီၢ်သ့ၣ်တဖၣ်အံၤန့ၣ် ပှၤသူၣ်အီၤအါကတၢၢ်ဒီးမဲထီၣ်ဝဲဒၣ်အါကတၢၢ်ဒီးကဲဘျုးကဲဖှိၣ်ဝဲဒၣ်ဒိၣ်နီၢ်မးန့ၣ်လီၤ. အဃိ ပကထံၣ်ဘၣ် အဝဲအသၣ်ဖိ, ယဟံးဒ်ယဟံးဃာ်တၢ်ဂီၤတနီၤဘၣ်မနုၤလဲၣ်စိ တၢ်ဒ်စါန့ၣ် ပတသ့ထံၣ်ဘၣ်အီၤလၢပထံပကီၢ်ဘၣ်. အထူၣ်သ့ၣ်တဖၣ်မ့ၢ်ဂ့ၤ, အသၣ်သ့ၣ်တဖၣ် ပမ့ၢ်ကွၢ်လၢ page မဲာ်သၣ်ဖီခိၣ်န့ၣ် ဖျါဝဲဒၣ်ဒ်န့ၣ်န့ၣ်လီၤ. ဘၣ်ဆၣ်တုၤပက့ၤဃုသ့ၣ်ညါက့ၤ တၢ်လီၢ်လၢအမ့ၢ်ဒၣ်လူစၢ်န့ၣ် တမ့ၢ်ကဒီးဝ့ၢ်တဝ့ၢ်ဃီဒီးဘ့သ့လးဘူၣ်. ပမ့ၢ်ကွၢ်ဒၣ်ဖဲလံာ်စံၣ်ညီၣ်ကွီၢ် အဆၢဒိၣ် 16 ဖဲန့ၣ် ပကထံၣ်ဘၣ်ဝဲဒၣ် တမ့ၢ်ကဒီးတၢ်လီၢ်တတီၤဃီဘၣ်. ဘၣ်ဆၣ်ပမ့ၢ်ကွၢ်ဒၣ်လၢစီၤယၤကိာ် အဝဲဒၣ်အဃ့ၢ်တၢ်အယၣ်န့ၣ် ပထံၣ်ဘၣ်ဝဲဒၣ်မ့ၢ်တၢ်လီၢ်တတီၤဃီလီၤ. ဘၣ်ဆၣ် မ့ၢ်ဝဲဒၣ်အဝဲဒၣ်တနုာ်လၢဝ့ၢ်ပူၤဘၣ် အိၣ်လၢတၢ်အချၢအဃိန့ၣ်လီၤ. စံၣ်ညီၣ်ကွီၢ် 16 ဆၢဖိ 1 ဒီး 2 န့ၣ်တဲလဲၣ်, ပကထံၣ်ဘၣ်ဒၣ်လၢ ဒီးစီၤၡံၣ်ၡိၣ်လဲၤဝဲဆူဂၤစၤ, ဒီးထံၣ်ဘၣ်, ပကထံၣ်ဘၣ်ဒၣ်ဖဲလၢလံာ်စီဆှံအပူၤန့ၣ် ပာ်ဖျါဝဲဒၣ်, ပကထံၣ်ဘၣ်ဒၣ်လၢလံာ်စီဆှံအပူၤန့ၣ် အိၣ်ဖျါဝဲဒၣ်စ့ၢ်ကီး လၢပဟံးန့ၢ်မၤလိဝဲဒၣ် ဖဲန့ၣ်န့ၣ်လီၤ. အဃိန့ၣ် ပကထံၣ်ဘၣ်ဒၣ်လၢ တၢ်လီၢ်တခါအံၤန့ၣ် တမ့ၢ်ဝဲဒၣ်တၢ်လီၢ်ဒ်သိးသိးဘၣ်. ဆိုတော့ ခဲကမး ပကဃုက့ၤလံာ်စီဆှံအဆၢသ့ၣ်တဖၣ် လၢအဒုးသ့ၣ်ညါပှၤတၢ်တမ့ၢ်တၢ်ဒ်သိးသိးဘၣ်န့ၣ်န့ၣ်တက့ၢ်. အဃိန့ၣ် ပဝဲသ့ၣ်တဖၣ်အံၤန့ၣ် ပသ့ၣ်ညါဝဲဒၣ်လၢအမ့ၢ်ဒၣ် လူစၢ် ဒီးဘ့သ့လးန့ၣ် တမ့ၢ်တၢ်လီၢ်တတီၤဃီဘၣ်. ဖဲပမ့ၢ်ကွၢ်ဒၣ်ဖဲ 1 မိၤၡ့ အဆၢဒိၣ် 28 အဆၢဖိ 10 န့ၣ်, 1 မိၤၡ့ အဆၢဒိၣ် 28 အဆၢဖိ 10 န့ၣ်, ပကထံၣ်ဘၣ်ဒၣ်ဖဲ စီၤယၤကိာ် အဝဲဒၣ်ဘၣ်စံးဝဲဒၣ်လၢအဝဲၢ်ခွါစီၤအ့ၡီၤ က့ဃာ်အီၤ, ကတိၤဃာ်တၢ်ကတိၤလၢအမ့ၢ်ဒၣ် အပၢ်မ့ၢ်သံန့ၣ် အဝဲဒၣ်ကမၤသံဝဲဒၣ် အပုၢ်ဒ့ခွါစီၤယၤကိာ် ခီဖျိလၢ အတၢ်ဂုာ်ဟံးန့ၢ်ဝဲဒၣ် တၢ်ဆိၣ်ဂ့ၤအဃိန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် မဲးစ့ၢ်ကီး ယပာ်ဖျါ မဲးအိၣ်ဖျါဝဲဒၣ်ဖဲန့ၣ်စ့ၢ်ကီး လၢပဝဲသ့ၣ်ပမ့ၢ်ကွၢ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဒၣ်ဖဲန့ၣ်တဲလဲၣ်, ဒီးစီၤယၤကိာ်ဟးထီၣ်လၢဘ့ၡဘၤ, ဒီးလဲၤဝဲဆူဟၤရၣ်လီၤ. ဘ့ၡဘၤဒီးဟၤရၣ်မ့ၢ်တၢ်လီၢ်ဖးယံာ်ယံာ်တခါ လၢပကထံၣ်ဘၣ်ဝဲဒၣ် ဖဲအဝဲလဲၤတၢ်လၢဘ့ၡဘၤဒီးဟၤရၣ်အဘၢၣ်စၢၤ တၢ်လီၢ်တတီၤဖဲန့ၣ်န့ၣ် လံာ်စီဆှံတပာ်ဖျါ စီၤယၤကိာ်တသ့ၣ်ညါဝဲဘၣ်. အဃိတၢ်လၢတုၤလၢပတဲဝဲဒၣ်လူစၢ်န့ၣ် တုၤပတဲဝဲဒၣ်လူစၢ်လံန့ၣ် မ့ၢ်တၢ်တခါလၢတၢ်ဂ့ၢ်တၢလၢပဝဲသ့ၣ်တဖၣ်ပမၤလိန့ၢ်တၢ်န့ၣ်မ့ၢ်တၢ်မနုၤလဲၣ်န့ၣ် မ့ၢ်ဒၣ် ဘၣ်ဃ့ၢ်ပူၤဖျဲးဝဲဒၣ်အသးသမူအဂီၢ်န့ၣ်လီၤ. ဘၣ်ဃ့ၢ်ပူၤဖျဲးဝဲလၢအသးသမူအဂီၢ်န့ၣ်လီၤ. တုၤပစံးဝဲဒၣ်လူစၢ်လံန့ၣ် စီၤယၤကိာ် အဝဲဒၣ် ဘၣ်ဃ့ၢ်ပူၤဖျဲးဝဲဒၣ်အသးသမူအဂီၢ်န့ၣ်လီၤ. အဂ့ၢ်ဒ်လဲၣ် ပမ့ၢ်ကွၢ်ဒၣ်ဘၣ်မနုၤအဃိဘၣ်ဃ့ၢ်လဲၣ်. ပကထံၣ်ဘၣ်ဝဲဒၣ်လၢ 1 မိၤၡ့ 27 အဆၢဖိ 28 ဒီး 29 ဖဲန့ၣ်န့ၣ် လံာ်စီဆှံလၢပဝဲသ့ၣ်တဖၣ် ဒုးသ့ၣ်ညါပှၤလီၤတံၢ်လီၤဆဲးလၢစီၤယၤကိာ်ဘၣ်ဂဲၤဆၢထၢၣ်ဃ့ၢ်န့ၣ် မ့ၢ်လၢ လဲၤလီၤဆံးန့ၢ်ဝဲဒၣ်တၢ်ဆိၣ်ဂ့ၤ ဒီးပမ့ၢ်ကွၢ်ဝဲဒၣ်ဖဲန့ၣ် အပၢ်န့ၣ်ဆိၣ်ဂ့ၤအီၤ, ပကနၣ်ကွၢ်တၢ်ဆိၣ်ဂ့ၤလၢအပၢ်ဆိၣ်ဂ့ၤအီၤ, ဒီးတၢ်အိၣ်မူလၢအဝဲဒၣ်ဘၣ်အိၣ်မူဝဲဒၣ်တဒ်သိးလိာ်သးဘၣ်န့ၣ်လီၤ. အပၢ်ဆိၣ်ဂ့ၤအီၤဒ်လဲၣ်. မ်ယွၤဟ့ၣ်လီၤနၤလၢမူခိၣ်အပစီၤထံ, ဒီးဟီၣ်ခိၣ်အသိး, ဒီးဘုဧိၤဟုဧိၤ, ဒီးစပံးထံစပံးနိအါအါကလဲာ်တက့ၢ်. မ်ပှၤဂီၢ်မုၢ်တဖၣ်မၤနတၢ်, ဒီးပှၤကလုာ်တဖၣ်သကူးလီၤအသးလၢနမဲာ်ညါတက့ၢ်. ဒီးမ်နကကဲထီၣ်နဒီပုၢ်ဝဲၢ်တဖၣ်အကစၢ်, ဒီးနမိၢ်အဖိခွါတဖၣ်သကူးလီၤအသးလၢနမဲာ်သၣ်အပူၤတက့ၢ်. ပှၤလၢအဆိၣ်အၢနၤန့ၣ် မ်အဘၣ်တၢ်ဆိၣ်အၢတက့ၢ်. ပှၤလၢအဆိၣ်ဂ့ၤနၤန့ၣ် ဘၣ်တၢ်ဆိၣ်ဂ့ၤတက့ၢ်. တုၤဒၣ်လဲာ်တၢ်လၢပမၤလိန့ၢ်ကဒီးတၢ်မၤလိအဂၤတခါန့ၣ်, ဖဲအဝဲၢ်ခွါစီၤအ့ၡီၤဟဲက့ၤဒီး ကတဲာ်ကတီၤန့ၢ်အပၢ်အကသူ ပမ့ၢ်ကွၢ်ဝဲဒၣ်, ဝံၤဒီးတဲဒၣ်အပၢ်ဧၢအီၤ, ဝံၤဒီးဆိၣ်ဂ့ၤယၤ, ဒီးပမ့ၢ်ကွၢ်ဒၣ် 33, 1 မိၤၡ့ 27:33 န့ၣ် စီၤယၤကိာ်တဲဝဲဒၣ် မ့ၢ်မူကမတၤဟဲဟံးန့ၢ် တၢ်ဆိၣ်ဂ့ၤလၢယပာ်လီၤယသးလၢယမုၢ်နံၤလၢခံကတၢၢ်လၢယကဆိၣ်ဂ့ၤနၤလဲၣ်. အခီပညီန့ၣ် တၢ်ဆိၣ်ဂ့ၤလၢအဝဲဒၣ်ကဆိၣ်ဂ့ၤဝဲဒၣ် အဖိအံၤန့ၣ်မ့ၢ်ဒၣ် အိၣ်တ့ၢ်ဒၣ်တၢ်ဆိၣ်ဂ့ၤလၢခံကတၢၢ်, တၢ်ဆိၣ်ဂ့ၤလၢပဝဲသ့ၣ်တဖၣ်ပမၤလိန့ၢ်န့ၣ် အပၢ်န့ၣ်ဆိၣ်ဂ့ၤဝဲဒၣ်အဖိခွါစီၤယၤကိာ်န့ၣ် ခဲလၢာ်လံ. ဖဲန့ၣ်စီၤအ့ၡီၤသံကွၢ် လၢယဂီၢ်တၢ်ဆိၣ်ဂ့ၤတအိၣ်လၢၤ တၢ်လၢပှၤကညီအတၢ်ဆိၣ်ဂ့ၤန့ၣ် လၢာ်ဝဲသ့, ပှၤကညီအတၢ်ဆိၣ်ဂ့ၤန့ၣ် လၢာ်ဝဲသ့န့ၣ်လီၤ. ဒီးတၢ်လၢယအဲၣ်ဒိးဒုးနၢ်ပၢၢ်က့ၤန့ၣ် စီၤယၤကိာ်ဟးထီၣ်ဒီးအပၢ်အတၢ်ဆိၣ်ဂ့ၤ တုၤဒၣ်လဲာ်လၢတၢ်ဆိၣ်ဂ့ၤခဲလၢာ်ပတဲသ့ဘၣ်ဆၣ်, ဖဲအဝဲဒၣ်ဘၣ်စးထီၣ်ဃ့ၢ်ပူၤဖျဲးအသးန့ၣ် တၢ်မနုၤမးပာ်ထွဲဒီးအီၤတန့ၢ်ဘၣ်. တၢ်မနုၤမးပာ်ထွဲဒီးတသ့ဘၣ်လၢအပၢ်အဂီၢ်ဒ်တၢ်ဆိၣ်ဂ့ၤအလၢာ်လီၤ. ဘၣ်ဆၣ် စီၤယၤကိာ်ဘၣ်ဃ့ၢ်ဝဲဒၣ်လၢအသးသမူအဂီၢ်န့ၣ်လီၤ. တၢ်ဆိၣ်ဂ့ၤသ့ၣ်တဖၣ်တဖျါနီတဘီဒံးဘၣ်. နကကဲထီၣ်ပှၤလၢအယူးယီၣ်ပာ်ကဲ, နကမ့ၢ်ပှၤလၢအမၤအီၣ်တၢ်ဘၣ်ဆိၣ်ဂ့ၤဆိၣ်ဝါ, ဘၣ်ဆၣ်ဖဲန့ၣ်အဝဲဒၣ်ဘၣ်ဃ့ၢ်, တုၤဒၣ်လဲာ်လၢကလဲၤနုာ်ဝဲဒၣ်လၢ ဝ့ၢ်အပူၤဒၣ်လဲာ် လဲၤနုာ်ဝဲတဘူးဃိဘၣ်မံဝဲဒၣ်လၢပှၢ်အတရ့ လၢလံာ်စီဆှံတဲတၢ်လီၢ်တတီၤန့ၣ်လီၤ. အဝဲအဂီၢ်ဒ်မ့ၢ်တၢ်လီၢ်တတီၤန့ၣ်လီၤ. အဃိန့ၣ်ပသ့ၣ်နီၣ်ထီၣ် တုၤပဝဲသ့ၣ်တဖၣ်ပဘၣ်ပျံၤတၢ်လံန့ၣ်, မ့ၢ်ဒ်ဒၣ်ပအိၣ်ဒ်ဒၣ်လၢလူစၢ် လၢမ့ၢ်ဒၣ် တၢ်ပျံၤတၢ်ဖုးအဘၢၣ်ကဝီၤဒ်န့ၣ်လီၤ. ပသ့ၣ်နီၣ်ထီၣ်ဖဲပဆံးဒံးအခါ ဘၣ်ဃးဒီးတၢ်ပျံၤဒုး ပဝဲဒ်ပလဲၤခီဖျိဘူးဂၤ တဘျုးမံၤ ပဝဲလၢအိၣ်လၢ ကီၢ်ဆီထံးသ့ၣ်တဖၣ်သ့ၣ်ညါလီၤ. ဖဲပဆံးဒံးအဆၢကတီၢ်န့ၣ် တၢ်လၢလၢၢ်ဒိၣ်န့ၣ် ပှၤပာ်လၢဟီၣ်ခိၣ်အသူအကဝီၤလီၤ. ထီဘိထီဘိတၢ်လၢပဘၣ်ကွၢ်ဆၢၣ်မဲာ်တၢ်ပျံၤဒိၣ်န့ၣ် မ့ၢ်ဒၣ်ပှၤဖီၣ်ဝဲဒၣ်ဆီ, ပှၤဖီၣ်ဝဲဒၣ်ပီးတၢ် အဃိန့ၣ် ယသ့ၣ်နီၣ်ထီၣ်က့ၤတဘျီ, ဖဲဟါခီလီၤပဖးလံာ်ဆၢကတီၢ် တၢ်ဒိးစဲးလၢဘူးထီၣ်လံ, တၢ်ဒိးစဲးလၢဘူးထီၣ်လံ. ဖဲန့ၣ်တၢ်ကစီၣ်ဟဲဝဲဒၣ်သဝီသးပှၢ်ခိၣ်နၢ်န့ၣ် တဲဝဲဒၣ်ဒ်လဲၣ်, တနၤညါအံၤဘၣ်သ့ၣ်သ့ၣ်အိၣ်ပလီၢ်ပဒီနီၤ, ပှၤကဟဲဖီၣ်ဝဲဒၣ်ဆီန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် ပဝဲပဒီပုၢ်ဝဲၢ်အပိာ်ခွါဃုဂၤညါန့ၣ် စီၤပီပအိၣ်လၢဟံၣ်ဒီးအစိၣ်, ပအိၣ်လၢဟံၣ်အစိၣ်, ဖဲန့ၣ်န့ၣ် သ့ၣ်နီၣ်ထီၣ်က့ၤ တုၤ 8 နၣ်ရံၣ်ဘျဲၣ်ဘျဲၣ် ပဘါယွၤဝံၤဒီးယဖးလံာ်တချုးလၢ 9 နၣ်ရံၣ်ဒိၣ်န့ၣ်, ဖဲန့ၣ်န့ၣ် ပနၢ်ဟူသုးဖိဟဲဝဲဒၣ်လၢပတံၤလၢဟံၣ်ကပၤတဂၤဟဲ ဒီးတဲအမိၢ်တဂၤဖှ့ၣ် ဆိဒီးပသ့ၣ်ညါလံ, အဝဲသ့ၣ်တဖၣ်တမ့ၢ်ထဲဖီၣ်ဝဲဒၣ်လၢတၢ်ချၢ ထီၣ်ဖီၣ်တ့ၢ်ဝဲဒၣ်လၢဟံၣ် ဖဲန့ၣ်အမိၢ်န့ၣ် ဒုးထီၣ်ဝဲဒၣ် ပဒီပုၢ်ဝဲၢ်အဒိၣ်သ့ၣ်တဖၣ် ယဝဲၢ်ခွါစီၤရှဲ သရၣ်ဒိၣ်ကဲဘျုးမူသ့ၣ်တဖၣ် ပှၤလုၢ်ကွံာ်ဘၣ် အဝဲသ့ၣ်တဖၣ်ထီၣ်ဝဲဒၣ်လၢပဟံၣ်အမဲာ်ဖီခိၣ်န့ၣ် ပှၤပာ်ဒၣ်ခူတခၢၣ်အလီၢ်ဖဲန့ၣ်စ့ၣ်ဖိတခါ, အဝဲသ့ၣ်တဖၣ်ထီၣ်ဝဲဒၣ်လၢသ့ၣ်တၢ်ဖီခိၣ်ထီၣ်, ပဝဲပှၤပစံးဒံးတစဲး, စီၤဝဲဝါတဒုးထီၣ်ပှၤဝံၤ ဖဲန့ၣ်ဝဲန့ၣ် ပဘၣ်ဃ့ၢ်ဖျဲး ပှၤကနၢ်ဟူပှၤတချုး နာ်က့ပဝဲပယီၤန့ၣ် ပှၤဖီၣ်သ့လံမး, ဘျီယသ့ၣ်ညါဒီးယဃ့ၢ်စံးယၤတၢ်လီၢ်တအိၣ်ဘျီ ယဖးလံာ်တၢ်လၢယလဲၤအိၣ်လၢပ့ၢ်ပီအလီၢ်ခံ, တၢ်အံၤနကဘံၣ်ကဘၢဧါ နဘၣ်ဃ့ၢ်ဖျဲးဃ့ၢ်စံးယၤအိၣ်တ့ၢ်လီၤ တၢ်တဒၢလီၤအိၣ်တ့ၢ်ပ့ၢ်ပီတခါန့ၣ် ဖဲန့ၣ်န့ၣ် ယပာ်သူၣ်ပာ်သးက့ၤ ဖဲအဝဲဒၣ်ဟဲတုၤဝဲဒၣ်အမိၢ်နာ်က့လီၤ ပျံၤတၢ် တၢ်ဖိဂၤ 10 အပိာ်ခွါဃုဂၤမ့ၢ်ပာ်ဒံးဒၣ်နသးသ့ၣ်ဖး, ဖဲဘျီန့ၣ်ဟဲတဲဒၣ် အိၣ်တတီၤဖဲဒိတကျိာ်တဲ အမိၢ်တဂၤဖှ့ၣ်မ့ၢ်, ဒီးမၤယောက်ျားလေးရှိလား, အမိၢ်န့ၣ် အသူၣ်ကနိးသးကနိးဒီးတၢ်ဝဲကညီနပျံၤလီၤ သုးဖိနပျံၤအီၤကွၢ်ဒဲးလီၤ ဟဲထီၣ်လၢနဟံၣ်ဖီခိၣ်, တဘ့ၣ်လီၤခီၣ်ဖံး တဘ့ၣ်လီၤခီၣ်ဖံးဘၣ် ပှၤတဖုန့ၣ် ဟဲထီၣ်, ဒီးအမိၢ်န့ၣ်အီၣ်န့ၢ်အီၤတြဲၤတဲဒၣ် သးဒိၣ်အံၤ, အပိာ်ခွါဒိၣ်နီတဂၤဘၣ်, ဖဲန့ၣ်လီၤတဲ ရှာကြည့်လို့ရလား, အမိၢ်နာ်က့ဂၤသူၣ်ကနိးသးကနိး, ဒီးဖဲန့ၣ်ဝဲနာ်က့ တၢ်နနၢ်ဟူခဲလၢာ်န့ၣ်, အဆိကတၢၢ်ဒ်ယၤလီၤ မ့ၢ်ယပုၢ်ဒ့ခွါလၢအစံၣ်န့ၣ် ပှၤဒုးကူထီၣ်အနံၣ်မး, ဆိုတော့ ယစဉ်းစားကွၢ်, အဆၣ်ဒိၣ်ဘၣ်ဒိန့ၣ် ကပၢၢ်လီၤလၢလီၢ်ခံလီၤ ဝဲဝဲလၢတဆၣ်ဒဲးကနဘၣ်ဃူဃာ်နံၣ်တနီၤ နဘၣ်အိၣ်ခူသူၣ်တနီၤ ဖဲန့ၣ်န့ၣ်, တၢ်တခါလၢပမၤလိန့ၣ် တၢ်ယဲဒ်ယိာ်လၢပ့ၢ်ပီယနၢ်ဟူခဲလၢာ် သုးဖိဝ့ၤဝီၤလၢတၢ်တနထံၣ်န့ၣ်, မ်ကိးညါမ့ၣ်အူတဟဲ, မ့ၣ်အူမ့ၢ်နဖျါကရၢကနၣ်, ဆိုတော့, ဖဲန့ၣ်ဘျီသးခဲနံၣ်ဝဲဒၣ်လၢဒၢးပူၤလီၤ အမိၢ်န့ၣ်ဘၣ်ယိၣ်တၢ်မး မ့ၢ်ထီၣ်ဘၣ်ဖုလၢတၢ်ဝဲကိာ်စိၤ အပိာ်ခွါအိၣ်ဖဲန့ၣ် သၢဂၤလွံၢ်ဂၤန့ၣ် နက့ၤကိးလွံၢ်ဂၤလၢာ်န့ၣ်လီၤန့ၣ်, တၢ်ဖဲန့ၣ်တဘျီန့ၣ် ပတံၤလၢအအိၣ်တဆူၣ်လၢလီၢ်မံခိၣ်တဂၤဒီးမၤပာ်ဝဲဒၣ် တုၤက့ၤထံၣ်ပှၤဃုကစီၣ်တဘၣ်ပူၤ ဆိုတော့, ဖဲန့ၣ်န့ၣ် အမိၢ်န့ၣ် ပျံၤတၢ်လၢအသူၣ်ကနိးသးကနိးလီၤ တဲဝဲဒၣ်, လၢတၢ်ဖီခိၣ်, တၢ်ဒီပုၢ်ဝဲၢ်န့ၣ် အနီၢ်န့ၣ်သးကကိးဝဲဒၣ် ယဆိသးကကိးဝဲဒၣ်သရၣ်ပှဲၤလုာ်ကွံာ်လီၤကွၢ် သရၣ်ပှဲၤလုာ်ကွံာ်ဝဲဒၣ်လဲၤထီၣ်ကးဒၣ် စကဲဖှဲးဖျိဆိုတော့ ဘၣ်ဒ်လဲၣ်လဲၤပဒိၣ်ပှၤစိၤ အမ့ၢ်ဖီၣ်နၤအံၤခဲက့ၤလီၤ, သးကကိးဝဲဒၣ်သရၣ်ပှဲၤလုာ်ကွံာ်လၢမ့ၢ်ယဝဲၢ်ခွါလီၤ ဘၣ်ဆၣ်ကိးလီၤမၤဒၣ်, ဟဲလၢတၢ်ဖီခိၣ် စီၤရှဲပြံကဒံပှဲၤလုာ်ကွံာ်ဆါပှဲၤ ဟဲက့ၤလီၤဟဲက့ၤလီၤ, ဖဲယဆိကမိၣ်မး ယအိၣ်လၢပ့ၢ်ပီကပၤ နပျံၤတၢ်အရှ့ၣ်ပှၤကညီန့ၣ် နနံၤတဘူၣ်ဘၣ်, အဃိသတးပပာ်တဲသးပနံၤတၢ်လီၤ. အဃိသတးန့ၣ် တုၤနကဘၣ်ဃ့ၢ်ပူၤဖျဲးနသးသမူန့ၣ် တဘၣ်ဆိကမိၣ်တၢ်အညီတဂ့ၤ. အဃိန့ၣ် ဖဲန့ၣ်ဘျီန့ၣ်, အလီၢ်ခံဘျီန့ၣ် ပှဲၤလုာ်ကွံာ်အီၤန့ၣ် ဆိကမိၣ်ဝဲဒၣ်ဒီးပှဲၤလုာ်ကွံာ်ဟဲက့ၤလီၤဒီးက့ၤခီဝဲဒၣ်ပှဲၤလုာ်ကွံာ်တဂၤ. ယဆိကမိၣ်ပယီၤသုးမ့ၢ်နၢ်ဟူဘၣ် မ့ၢ်နၢ်ပၢၢ်ဘၣ်ဖုပှၤကညီကျိာ်မး ကတဲအီၤလၢတၢ်ဖီခိၣ်အိၣ်လွံၢ်ဂၤညါ. ဆိုတော့န့ၣ် တၢ်တခါလၢနဘၣ်ဃ့ၢ်ပူၤဖျဲးနသးသမူန့ၣ် တမ့ၢ်တၢ်အညီဘၣ်. အကဲဝဲဒၣ်ကလဲၤနုာ်ဝဲဒၣ်လၢဝ့ၢ်ပူၤနုာ်တဘူၣ်ဘူၣ်, ဝံၤတဲတဲအဝဲဒၣ်ဘၣ်ဂဲၤဆၢထၢၣ်ဃ့ၢ်ဝဲဒၣ်အံၤန့ၣ် ကျဲတဝာ်လံမး. ကျဲတဝာ်လံ. အဃိန့ၣ် ပကထံၣ်ဘၣ်ဝဲဒၣ် စီၤယၤကိာ်ဟးထီၣ်ဒီးတၢ်ဆိၣ်ဂ့ၤအလၢာ်လီၤ ဘၣ်ဆၣ်က့ၤဘၣ်မံလၢကျဲကပၤ ဘၣ်မံလၢတၢ်ဘံၣ်တၢ်ဘၢအလီၢ်တအိၣ်, မ့ၢ်အဒီပုၢ်ဝဲၢ်ခံဂၤလီၤ. ဘၣ်ဆၣ်က့အဝဲကမံစ့ၢ်ခူတခၢၣ်တၢ်တအိၣ် ဘၣ်ဟံးဝဲဒၣ်လၢၢ်တဖျၢၣ်ဒီးဘၣ်မံလၢကျဲကပၤ အဃိတၢ်လီၢ်လၢလူစၢ်တုၤပစံး, လူစၢ်န့ၣ်မ့ၢ်ဒၣ်တၢ်ဘၣ်ယိၣ်ဘၣ်ဘီအလီၢ် တၢ်လီၤပျံၤလီၤဖုးအလီၢ် တၢ်ဘံၣ်တၢ်ဘၢတအိၣ်အလီၢ်န့ၣ် ပှၤလၢအပှဲၤဒီးတၢ်ဆိၣ်ဂ့ၤတဂၤ ဘၣ်လဲၤမံဝဲဒၣ် ခီဖျိလၢပျံၤဝဲဒၣ် အဝဲၢ်ကမၤသံအီၤအဃိန့ၣ်လီၤ. အဃိန့ၣ် တနံၤညါအံၤ မ့ၢ်တၢ်တခါလၢပဝဲသ့ၣ်တဖၣ် ပမၤလိန့ၢ်ဘၣ်အီၤ လၢတၢ်လီၢ်လၢလူစၢ်န့ၣ် တၢ်ဘံၣ်တၢ်ဘၢတအိၣ်ဘၣ်. နုာ်ဝဲဒၣ်လၢသဝီပူၤစ့ၢ်ကီးတဘူၣ်ဘၣ်, ဘၣ်အိၣ်ဒီးတၢ်သူၣ်ပျံၤသးဖုးန့ၣ်လီၤ. ခံခါတခါ, တုၤပတဲဝဲဒၣ်လူစၢ်လံန့ၣ် မ့ၢ်တၢ်တခါလၢအဝဲသ့ၣ်ညါဆိတၢ်နီတမံၤတသ့ဘၣ်. မ့ၢ်တနၤညါအံၤယကသံဧါ, ဒုၣ်ဒါကဟဲဖီၣ်ယၤ, ဒီးပမ့ၢ်ကွၢ်ဝဲဒၣ်လၢလံာ်စီဆှံပူၤစၢ်န့ၣ် ဖျါလၢ်တဘျးဖိလီၤ. ဘၣ်ဆၣ်တၢ်လၢ ဘ့ၡဘၣ်ဒီး လူစၢ်န့ၣ် တၢ်ဒ့စၢၤ, ဘ့ၡဘၣ်ဒီးလူစၢ် မ့ၢ်တၢ်ဒ့စၢၤန့ၣ်အိၣ်ဝဲဒၣ် 7675 kilometer လၢ mile န့ၣ်အိၣ်ဝဲဒၣ် 6011 mile ကီၢ်ပယီၤ ဝ့ၢ်တကူၣ်ဒီး မြစ်ကြီးနားတောင်မှန့ၣ် အိၣ်ဒၣ် 1177 kilometer 962 mile လီၤ. အဃိယဆိကမိၣ်ဝဲဒၣ် အဝဲဟးထီၣ်ဝဲဒၣ်လၢဘ့ၡဘၣ်ဒီးတုၤလၢအက့လူစၢ်န့ၣ် ကအိၣ်ဝဲဒၣ်အဒ့စၢၤအံၤန့ၣ် ကီၢ်ပယီၤအခိၣ်ဒီးအခံလွံၢ်ဘျီစၢ် လဲၤတ့ၢ်တၢ်လဲၤတဝာ်လံကဘၣ်ဆဲးလဲၤဝဲဖဲလဲၣ်ဒ်သ့ၣ်ညါ ဘၣ်ဆၣ်တချုးအဟးထီၣ်ဒ်န့ၣ် ပမ့ၢ်ကွၢ်ဒၣ်လၢလံာ်စီဆှံပူၤဒုးအပာ်မးလီၤ လဲၤလၢနဒီပုၢ်ဝဲၢ်စီၤလၤဘၣ် အခီပညီန့ၣ် ပကထံၣ်ဘၣ်လၢလံာ်စီဆှံ 27 ဖဲန့ၣ် အပၢ်ဆိၣ်ဂ့ၤအီၤဒီးမၢလီၤအီၤလဲၤ. ဆိုတော့ အဝဲဒၣ်သ့ၣ်ညါဒၣ် အဖါတံၢ်အမံၤတခါလီၤ. တၢ်လီၢ်အိၣ်ဖဲလဲၣ်တသ့ၣ်ညါဘၣ်. ကဘၣ်ဆဲးလဲၤဝဲဒၣ်ပှဲၤသီလဲၣ်ပတသ့ၣ်ညါ, ထဲတဝာ်အကျဲဒၣ်မးဆိကမိၣ်ကွၢ်, မ့ၢ်ယံၤဝဲဒၣ်ထဲန့ၣ်န့ၣ် လူၤစၢ်န့ၣ်မ့ၢ်တၢ်ခမဆ့ၣ် မ့ၢ်တၢ်ကမၤအသးလၢအဂီၢ်ဒ်လဲၣ်တၢ် စီၤယၤကိာ် တမ့ၢ်ကသ့ၣ်ညါဆိကမိၣ်ဝဲဒၣ် တဘူၣ်ဘၣ်. အဃိသတးန့ၣ် တနံၤညါအံၤ ဖဲအဝဲတသ့ၣ်ညါဒံးကစၢ်ယွၤအခါဒီး, မ့ၢ်ဒံးဒၣ်အအိၣ်ဒၣ်လၢလူၤစၢ်အဘၢၣ်ဃီလၢတၢ်ဘၣ်ယိၣ်ဘၣ်ဘီ အိၣ်ဒၣ်လၢတၢ်တသ့ၣ်ညါဆိတၢ်နီတမံၤအဆၢကတီၢ်န့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် တုၤအဝဲဒၣ်အိၣ်လၢတၢ်ပျံၤတၢ်ဖုးအလီၢ် ဖဲလဲၤတုၤဝဲဒၣ်လၢလူၤစၢ်န့ၣ် အိၣ်ဝဲဒၣ်လၢဝ့ၢ်ဒီးတသ့ ပာ်ဖျါသးဒီးတဘူၣ်, ဒီးတသ့ၣ်ညါဆိစ့ၢ်ကီးတၢ် သ့ၣ်ညါဝဲဒၣ်ကဘၣ်လဲၤတၢ်လီၤ. ဘၣ်ဆၣ်ကတုၤခဲလၢာ်ဒီး တသ့ၣ်ညါဝဲဒၣ်ဘၣ်န့ၣ်လီၤ. ဘၣ်ဆၣ်တၢ်လၢတနံၤညါအံၤ ပသးအိၣ်ဟံးန့ၢ်က့ၤအီၤဒီးတၢ်ဂံၢ်တၢ်ဘါ, ဖဲအဝဲဒၣ်တုၤဝဲဒၣ်လၢလူၤစၢ်ဒီးတမံၤအထံးန့ၣ် မ့ၢ်ဒံးဒၣ်စီၤယၤကိာ် လၢအိၣ်ဒံးဒၣ်လူၤစၢ်န့ၣ်လီၤ. ဘၣ်ဆၣ်ဖဲအဝဲဒၣ်မံဝဲဒၣ်လံန့ၣ် ဖဲအဝဲဒၣ်မံဝဲဒၣ်လံန့ၣ် သခၢၣ်ဝဲဒၣ်လၢာ်, သခၢၣ်ဝဲဒၣ်လၢာ်ဒီး လံာ်စီဆှံတဲပှၤန့ၣ် ပကထံၣ်ဘၣ်ဝဲဒၣ် စးထီၣ်မံမီၢ်တၢ်. အဃိန့ၣ် တုၤပတဲဒၣ်လၢဘ့ၤသ့လးလၢအဝဲဒၣ်ယုၢ်ဝဲဒၣ်တၢ်လီၢ်အံၤအမံၤန့ၣ် တၢ်လၢဘ့ၤသ့လးအခီပညီန့ၣ် မ့ၢ်ဝဲဒၣ်ယွၤအဟံၣ်. အဃိသတးန့ၣ် စးထီၣ်လၢတၢ်တနၤလၢအဝဲဒၣ်မံမီၢ်တၢ်တုၤပတဲဘ့ၤသ့လးန့ၣ် တၢ်လၢပနၢ်ပၢၢ်အီၤသ့န့ၣ်မ့ၢ်ဝဲဒၣ်တၢ်မနုၤလဲၣ်, စီၤယၤကိာ်စးထီၣ်အမုၢ်နံၤဒီးယွၤ, ဒီးအးလီၤက့ၤတၢ်လၢယွၤ ဘ့ၤသ့လးအခီပညီန့ၣ်မ့ၢ်ယွၤအဟံၣ်, ပမ့ၢ်ဟံးဝဲဒၣ်အခီပညီတခါန့ၣ်မ့ၢ်ဝဲဒၣ် စီၤယၤကိာ်စးထီၣ်က့ၤအမုၢ်နံၤ, ဒီးအးလီၤအသးဆူယွၤလၢအကျဲတဝာ်အံၤအတၢ်မံမီၢ်အဃိန့ၣ်လီၤ. အဃိလၢတၢ်ဂ့ၢ်အံၤအဖီလာ်န့ၣ် ပကထံၣ်န့ၢ်တၢ်ဂ့ၢ်ဖးဒိၣ်ခံခါ လၢပမ့ၢ်တဲဘ့ၤသ့လးန့ၣ် တၢ်ဂ့ၢ်တၢ ယွၤအိၣ်ဒီးအီၤထီဘိလီၤ. လၢအပူၤကွံာ်လူၤစၢ်အထံးန့ၣ် တသ့ၣ်ညါတၢ် ကသ့ၣ်ညါယွၤဒီးအိၣ်ဒီးတၢ်သူၣ်ပျံၤသးဖုးတၢ်ဘၣ်ယိၣ်ဘၣ်ဘီန့ၣ်လီၤ. ဘၣ်ဆၣ်တုၤအဝဲဒၣ်သ့ၣ်ညါဝဲဒၣ်ဘ့ၤသ့လးလံန့ၣ် သ့ၣ်ညါဝဲဒၣ်ယွၤအိၣ်ဒီးအီၤထီဘိန့ၣ်လီၤ. ပကကွၢ်ဝဲဒၣ် ယသ့ၣ်နီၣ်ဒီးတၢ်ကွဲးဖိသၣ်တဂၤ အမိၢ်သရၣ်မုၣ်တဂၤသိၣ်လိဝဲဒၣ် Sunday School ဒီးသံကွၢ်ဝဲဒၣ်ဖိသၣ်သ့ၣ်တဖၣ် တၢ်လီၢ်လၢကစၢ်ယွၤတအိၣ်န့ၣ်အိၣ်ဧါဖိသ့ၣ်ဧၢ. ဒီးလံာ်စီဆှံပူၤနာ်က့တဲဝဲဒၣ် တၢ်လီၢ်လၢကစၢ်ယွၤတအိၣ်မးတအိၣ်န့ၣ် ဖဲန့ၣ်ဖိသၣ်သ့ၣ်တဖၣ်တဲတအိၣ်ဘၣ်, တၢ်လီၢ်လၢကစၢ်ယွၤတအိၣ်န့ၣ်တအိၣ်နီတတီၤဘၣ်. ဖဲန့ၣ်ဖိသၣ်တဂၤဂဲၤဆၢထၢၣ်တဲဒၣ် သရၣ်မုၣ် တၢ်လီၢ်လၢကစၢ်ယွၤတအိၣ်န့ၣ်အိၣ်တတီၤ. ဖဲန့ၣ်သရၣ်မုၣ်ဒီးကၠိဖိလၢကမၢကမၣ် တဲဝဲဒၣ်ဒ်လဲၣ်, လၢလံာ်စီဆှံပူၤန့ၣ်တဲ လၢတၢ်သွၣ်ခိၣ်ပူၤန့ၣ် ကစၢ်ခရံာ်တအိၣ်ဖဲန့ၣ်ဘၣ်. ဆိုတော့ တၢ်လီၢ်လၢကစၢ်ယွၤတအိၣ်န့ၣ်မ့ၢ်ဒၣ်တၢ်သွၣ်ခိၣ်လီၤ. အခီပညီအဲၣ်ဒိးတဲဒၣ် တၢ်လီၢ်လၢတၢ်သံအိၣ်ဝဲအလီၢ်ဖဲန့ၣ်ဒ်ယွၤတအိၣ်ဘၣ်. အဃိသတးန့ၣ် တနံၤအံၤကစၢ်ယွၤအိၣ်ဒၣ်လၢတၢ်လီၢ်ကိးပူၤဒီး မ့ၢ်ကွၢ်ထါစံးထီၣ် 139, ထါစံးထီၣ် 139 ဆၢဖိ 7, 8 န့ၣ် ပကထံၣ်ဘၣ်ဒၣ်လံာ်စီဆှံကွဲးဝဲဒၣ်ဒ်လဲၣ်. 139 ဆၢဖိ 7, 8 န့ၣ်, တုၤယဒိးထီၣ်မုၢ်ဂီၤအဒံးဆ့, ပကကွၢ် 139 ဆၢဖိ 7, 8, ယကလဲၤပူၤကွံာ်လၢနသးဆူလဲၣ်, ဒီးယကဃ့ၢ်ပူၤကွံာ်လၢနမဲာ်ညါဆူလဲၣ်. ယမ့ၢ်လဲၤထီၣ်ဘးလၢမူခိၣ် ဒီးအနအိၣ်ဖဲန့ၣ်လီၤ. ဒီးယမ့ၢ်ဒါလီၤယလီၢ်မံလၢပျုၢ်ပူၤ, တၢ်လၢပျုၢ်ပူၤန့ၣ် ပှၤအံၣ်စရ့လးကိးလၢၡံအိၣ်, မ့ၢ်ဒၣ်တၢ်လီၢ်တတီၤ လၢပျုၢ်ပူၤစ့ၢ်ကီး, ကွၢ်ကွၢ်, နအိၣ်ဖဲန့ၣ်လီၤ. ယမ့ၢ်ဟံးန့ၢ်မုၢ်ဂီၤအဒံးဆ့ ဒီးအိၣ်လၢပီၣ်လဲၣ်အကတၢၢ်ဒီး, နစုကဆှၢယၤဖဲန့ၣ်စ့ၢ်ကီး, ဒီးနစုထွဲကဟံးဃာ်ယၤလီၤ. တၢ်လီၢ်လၢစီၤယၤကိာ်သ့ၣ်ညါဝဲဒၣ်ဘ့ၤသ့လးလံန့ၣ်, မ့ၢ်ဝဲဒၣ်တၢ်လီၢ်တခါလၢကစၢ်ယွၤအိၣ်ဝဲဒၣ်ဖဲန့ၣ် ပကထံၣ်ဘၣ်လၢအဝဲတၢ်မံမီၢ်ပူၤန့ၣ်ဖျါဝဲဒၣ်, တဲဝဲဒၣ်ဒ်လဲၣ်, ထံၣ်ဝဲဒၣ်ဃီတစိၤ ပီၢ်လီၤအသး, ဒီးလၢဃီခိၣ်ထီအံၤန့ၣ်, ဃီလၢမူခိၣ်ကလူးသ့ၣ်တဖၣ်ထီၣ်လီၤဒီးတကးလၢဃီခိၣ်န့ၣ် ကစၢ်ယွၤဆၢထၢၣ်ဝဲဒၣ်, ဒီးစံးအီၤ, ယဲဒၣ်အံၤ, ကစၢ်ယွၤ introduce လီၤအသးလၢအီၤန့ၣ်လီၤ. ယဲဒၣ်အံၤယမ့ၢ်ယွၤ, စီၤအၤဘြၤဟၣ်နပၢ်စီၤအံၤစဲး, ဒီးစီၤအံၤစဲးအကစၢ်လီၤ. ကီၢ်လၢနမံ နကွၢ်, တၢ်လၢကစၢ်ယွၤန့ၣ်သ့ၣ်ညါတဲလဲၣ်န့ၣ် စီၤအံၤစဲး မံလီၤဝဲ, စီၤယၤကိာ်မံလီၤဝဲဒၣ်အလီၢ်န့ၣ် ကစၢ်ယွၤတဲလဲၣ်, ကီၢ်လၢနမံလၢအဖီခိၣ်တဘ့ၣ်အံၤ, ယကဟ့ၣ်လီၤနၤ, ဒီးနချံနသၣ်လီၤ. ဒီးနချံနသၣ်န့ၣ် ကမၤအသးဒ်ဟီၣ်ခိၣ်အကမူၣ်အသိး, ကပြံထီၣ်ပြါထီၣ်ဆူမုၢ်နုာ်မုၢ်ထီၣ်, ကလံၤစိးဒီးကလံၤထံး, ဒီးကယဲၢ်ဟီၣ်ခိၣ်အဒူၣ်တဖၣ်, ပှၤလၢအဒူၣ်တဖၣ် ကဘၣ်တၢ်ဆိၣ်ဂ့ၤလၢနၤလၢနချံနသၣ်အပူၤခဲလၢာ်လီၤ. ဖဲန့ၣ်အဝဲဒၣ်ဖုသ့နီၣ်ထီၣ်, တဲဝဲဒၣ်အံၤ, ပကထံၣ်ဘၣ်ဒၣ် ကစၢ်ယွၤအၢၣ်လီၤတၢ်ဒီး ယအိၣ်ဒီးနၤဖဲဒၣ်နလဲၤတၢ်တပူၤလၢ်လၢ်, ယကဟံးက့ၤကွၢ်က့ၤနၤ, ယကဒုးဟဲက့ၤကဒါက့ၤနၤဆူကီၢ်တဘ့ၣ်အံၤလီၤ. အဂ့ၢ်ဒ်အံၤ, ယတလဲၤသဒၣ်ဘၣ်နၤတုၤယမၤတၢ်လၢယစံးဘၣ်. ကစၢ်ယွၤမ့ၢ်အကလုၢ်တီအတတီန့ၣ် ဖဲပကသ့ၣ်ညါစ့ၢ်ကီးန့ၣ်လီၤ. စီၤယၤကိာ်ဖဲအဝဲဒၣ်သ့ၣ်ညါဝဲဒၣ် ဘ့းသ့လးလၢမ့ၢ်ဒၣ် တၢ်လီၢ်လၢအဝဲဒၣ်အိၣ်ဝဲဒၣ်ကိးတီၤဒဲးန့ၣ် မ့ၢ်ဒၣ်ကစၢ်ယွၤအဟံၣ်န့ၣ်လီၤ. ဖဲယွၤအၢၣ်လီၤတၢ်ဒီးတဘျီဃီန့ၣ် ပကထံၣ်ဘၣ်ဝဲဒၣ် တၢ်လၢမုၢ်ကလၢၢ်တဖျၢၣ်လၢအဝဲဒၣ်ဆိကမိၣ်ဝဲဒၣ်လၢ တၢ်သန့ၤလီၤတအိၣ်ဘၣ်, တၢ်လၢခူတကၢၢ်မံမုာ်န့ၣ် နမံမုာ်မး, ခူတကၢၢ်မးနမံနကီၢ်ဆါမး, ခဲအံၤမ့ၢ်ဝဲဒၣ်တၢ်လီၢ်လၢကဘၣ်မံဝဲဒၣ် မံဖုၣ်မံဖုၣ်အလီၢ်အံၤန့ၣ် သ့ၣ်ညါက့ၤဝဲဒၣ်လၢ ယွၤအဟံၣ်, ယွၤဒီတဒၢအီၤအဃိန့ၣ် ပကထံၣ်ဘၣ်ဝဲဒၣ် လၢအဝဲဒၣ် သ့ၣ်ညါဝဲဒၣ် လၢၢ်တဖျၢၣ်လၢအဝဲမံန့ၣ် အဝဲဒၣ်အဂီၤခီန့ၣ် ဖှူဝဲဒၣ်ဒီးသိ, ဒီးအဝဲဒၣ်ပာ်လီၤဝဲဒၣ် တဲဝဲဒၣ်အံၤမ့ၢ်ဘ့းသ့လးလီၤ. အဃိတနံၤညါအံၤ တၢ်လီၢ်လၢကစၢ်ယွၤတထံၣ်ပှၤတအိၣ်ဘၣ်. ဒီးတၢ်တနွံညါအံၤအတီၢ်ပူၤန့ၣ် တၢ်လၢကစၢ်ယွၤဒုးနၢ်ပၢၢ်ယၤတၢ်ဂ့ၢ်အိၣ်တခါ တၢ်လၢပဝဲသ့ၣ်တဖၣ်အံၤ ပအိၣ်လၢတၢ်မဲာ်ညါ, ဒီးပစံၣ်တဲၤတဲလီၤတၢ်န့ၣ်လီၤ. ဘၣ်ဆၣ်ဒ်သိးပအိၣ်လၢတၢ်မဲာ်ညါ ပစံၣ်တဲၤတဲလီၤတၢ်ကသ့န့ၣ် ပှၤအိၣ်ဒံးဝဲဒၣ်လၢလီၢ်ခံတနီၤ လၢပတထံၣ်အီၤဘၣ်, ဒီးအဝဲသ့ၣ်စ့ၢ်ကီးဖျါဝဲဒၣ်တန့ၢ်ဘၣ်. ဒ်သိးပှၤဒိတၢ်ဂီၤန့ၣ် အဂီၤတအိၣ်နီတဘျီဘၣ်. တၢ်လၢ cameraman န့ၣ် အဂီၤတအိၣ်ဘၣ်, လဲၤဃုကွၢ် cameraman အဂီၤတအိၣ်ဘၣ်, ဖီသးဖီ camera လီၤ ဘၣ်ဒိန့ၢ်ဒၣ်ပှၤဂီၤလီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး ဒ်သိးပဂီၤတခါအံၤကဖျါ ဒ်သိးပှၤဂီၢ်မုၢ်သ့ၣ်တဖၣ်ကထံၣ်ပှၤဂီၤ ပှၤအိၣ်လၢလီၢ်ခံတဘျုးဂၤဒံး. ဘၣ်ဆၣ်တနံၤအံၤကစၢ်ယွၤန့ၣ် တထံၣ်ဒၣ်ထဲပှၤအိၣ်လၢမဲာ်ညါဘၣ်, ပှၤအိၣ်လၢလီၢ်ခံမၤတၢ်အဂ့ၤကတၢၢ်သ့ၣ်တဖၣ်ဒၣ်လဲာ် ကစၢ်ယွၤထံၣ်ဝဲဒၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်တၢ်လၢလံာ်စီဆှံပူၤစ့ၢ်ကီးန့ၣ်, လံာ်စီဆှံပူၤန့ၣ် စီၤအၤဒြ့န့ၣ်, လၢလံာ်ယိၤဟၣ်ပူၤန့ၣ် စီၤအၤဒြ့ဂ့ၢ်ဖျါသၢဘျီလီၤ. တၢ်လၢစီၤအၤဒြ့န့ၣ် တမ့ၢ်ပှၤလၢဖီၣ်ဖၠူၣ်လၢ်လၢအပျဲၢ်အဘီၣ် 12 ဂၤကျါဘၣ်. ဘၣ်ဆၣ်ကွၢ်စီၤအၤဒြ့အတၢ်မၤ, အဃိတနံၤအံၤဘၣ်သ့ၣ်လၢတၢ်အိၣ်ဖှိၣ်ပူၤ တမ့ၢ်ပကဖျါဘၣ်ကွၢ်ပဝဲတနီၤနီၤ, ဘၣ်ဆၣ်ကစၢ်ယွၤထံၣ်, အဂ့ၢ်ဒ်လဲၣ် မ့ၢ်ဘ့းသ့လးလၢစီၤယၤကိာ်အဂီၢ်လံ. အရ့ဒိၣ်လၢတနံၤအံၤ သုတမ့ၢ်လၢဘ့းသ့လးထဲစီၤယၤကိာ် ကမ့ၢ်လၢနၤဒီးယၤပူၤ, ယမၤတၢ်ခဲလၢာ်အံၤ ကစၢ်ယွၤအထံၣ်လီၤ. တမ့ၢ်လၢအဖျါလၢမဲာ်ညါ, ပှၤအိၣ်လၢလီၢ်ခံဒ်သိးက့ၤ ပှၤလၢအိၣ်လၢလီၢ်ခံဖီၣ်န့ၢ်ပှၤစဲးဖီခးသ့ၣ်တဖၣ်, ထံၣ်န့ၢ်ပှၤ live broken screen သ့ၣ်တဖၣ်, အဒိတၢ်ဂီၤသ့ၣ်တဖၣ်အံၤ, တၢ်သ့ၣ်တဖၣ်အံၤတဖျါဘၣ်, ပှၤဂီၢ်မုၢ်တထံၣ်ဘၣ်, ဘၣ်ဆၣ်တၢ်သ့ၣ်တဖၣ်အံၤစ့ၢ်ကီး ကစၢ်ယွၤထံၣ်ဝဲဒၣ်န့ၣ်လီၤ. အဃိန့ၣ်တနံၤညါအံၤန့ၣ် ပမ့ၢ်ကွၢ်ဝဲဒၣ် စီၤယၤကိာ်န့ၣ် ကစၢ်ယွၤတကွၢ်အီၤဒ်မ့ၢ်ပှၤလီတၢ်ဘၣ်, တကွၢ်အီၤဒ်အမ့ၢ်ပှၤဃ့ၢ်ဝဲယၢ်ဘံတဂၤဘၣ်, ကစၢ်ယွၤထံၣ်အီၤဒ်အမ့ၢ် စီၤအၤဘြၤဟၣ်အဖိအဃိ ကစၢ်ယွၤအၢၣ်လီၤတၢ်ဒီး တၢ်လၢပဖိန့ၣ် တလိၣ်ဃ့ပှၤဘၣ်. ယကွၢ်ယဖိမုၣ်ဖိ, အဝဲဒၣ် တလိၣ်ဃ့ဘၣ်, အဆၢကတီၢ်ဘၣ်အမိၢ်ဘၣ်မၤန့ၢ်အီၤမ့ၤ, အဆၢကတီၢ်ဘၣ်အမိၢ်ဘၣ်ဒိအီၤနုာ်လီၤ. ဒီးကွၢ်ဝဲလီၤအဲၣ်ပံသးလီၤ. မ့ၢ်တမၤလီၤအဲၣ်သးန့ၣ် လီၤအဲၣ်လီၤ. ဆိတနံၤအံၤပဝဲသ့ၣ်တဖၣ် ပမ့ၢ်ဖိလၢကစၢ်ယွၤအမဲာ်ညါ, လၢကစၢ်ယွၤကွၢ်ပှၤခီလၢခရံာ်အမဲာ်မး. အဃိတနံၤအံၤတုၤပမ့ၢ်ဝဲဒၣ်ဖိလံန့ၣ် နအိၣ်လၢမဲာ်ညါမ့ၢ် နအိၣ်လၢလီၢ်ခံတၢ်ရ့ဒိၣ်ဒီး လၢယွၤအဂီၢ်မၤဂ့ၤဒီး ကစၢ်ယွၤထံၣ်လီၤ. အဃိသတးစီၤအၤဒြ့န့ၣ် မ့ၢ်ကွၢ်လၢလံာ်ယိၤဟၣ်အပူၤန့ၣ် အဝဲတဖျါက့ၤစီၤ, ဖျါဒၣ်သၢဘျီလီၤ. ဘၣ်ဆၣ်တၢ်သၢဘျီန့ၣ် အဖျါဒ်လဲၣ် အရေးကြီးလဲၣ်န့ၣ်လီၤ. တနံၤညါအံၤ ပဝဲပဖျါထီဘိဘၣ်ဆၣ် တမ့ၢ်ထဲပဝဲသ့ၣ်တဖၣ် အဃိသတးမၤကထံတဂၤတဲဒၣ် သးမူအဲၣ်ဒိးစံၣ်တဲၤတဲလီၤသးသးတၢ် နာ်က့သးဘၣ်ထီၣ်လံာ်စီဆှံကၠိအသၢ. ယတဲအီၤတမ့ၢ်လၢနထီၣ်လံာ်စီဆှံကၠိ နစံၣ်တဲၤတဲလီၤတၢ်မး နစံၣ်တဲၤ တနံၤတနံၤနတၢ်အိၣ်မူန့ၣ် မ့ၢ်တၢ်စံၣ်တဲၤတဲလီၤအဂ့ၤကတၢၢ်တယုၢ်လီၤ. အဃိအံၤမ့ၢ်တၢ်တခါ လၢပကထံၣ်ဘၣ်ဝဲဒၣ်. အဃိသတးမ့ၢ်ကွၢ်ဒၣ်ဖဲလံာ်ယိၤဟၣ်အပူၤဖဲန့ၣ် ပကထံၣ်ဘၣ်ဝဲဒၣ် လံာ်ယိၤဟၣ် 1, ယိၤဟၣ်အဆၢဒိၣ် 1 အဆၢဖိ ပကထံၣ်ဘၣ် 42 န့ၣ်, စးထီၣ်လၢ 42 န့ၣ် ပကထံၣ်ဘၣ်ဝဲဒၣ် ဖဲစီၤယိၤ အဝဲဒၣ် တၢ်လၢစီၤအၤဒြ့ဒီး စီၤပ့းတရူးန့ၣ် မ့ၢ်ပှၤသ့ၣ်တဖၣ်လၢအပိာ်ဆိဝဲဒၣ်စီၤယိၤဟၣ်သးပှၢ်အခံ. အဃိပကထံၣ်ဘၣ်ဖဲ 1:42 န့ၣ် ဖဲစီၤယိၤဟၣ်တဲဝဲဒၣ် သုသးကွၢ်စၢ်ယွၤအသိဖိ, ဖဲန့ၣ်ကစၢ်ခရံာ်ဟဲလီၤဝဲဒၣ်မး, က ကစၢ်ခရံာ်အဲၣ်ဒိးဝဲဒၣ်လၢကဘျၢထံ သုသးကွၢ်စၢ်ယွၤအသိ ဖဲအဝဲသ့ၣ်နၢ်ဟူဝဲဒၣ်ယွၤအသိဖိဘျီန့ၣ် ပကထံၣ်ဘၣ်ဒၣ် ဒီးစီၤအၤဒြ့န့ၣ် က့ၤကိးဝဲဒၣ်အဝဲၢ်ခွါစီၤပ့းတရူး ပကလဲၤလၢယွၤအသိဖိတဂၤန့ၣ် ဖဲန့ၣ်အဝဲသ့ၣ်လဲၤဝဲဒၣ်ဒီးကစၢ်ယွၤဒီနံၤညါ, ဒီးသ့ၣ်ညါတမ့ၢ်ထဲယွၤအသိဖိ မ့ၢ်ဒၣ်မ့ၡံယၤလၢပှၤအံၣ်စရ့လးဖိသ့ၣ်တဖၣ်မုၢ်လၢ်ဝဲ, ဒီးအဝဲဒၣ်လဲၤဆှၢထီၣ်ဝဲဒၣ်အဝဲၢ်ခွါစီၤပ့းတရူးန့ၣ် ကတိၤတၢ်သ့ဝဲ အဝဲဒၣ်ပာ်ထီၣ်ဝဲဒၣ်အဝဲၢ်ခွါလၢတၢ်မဲာ်ညါ, ဒီးအဝဲဒၣ်အိၣ်လၢလီၢ်ခံအဃိ ပမ့ၢ်ကွၢ်ကစၢ်ယွၤတဲဒၣ် စီၤပ့းတရူးန့ၣ် စးထီၣ်မုၢ်တနံၤဆူညါ ယကယုၢ်က့ၤနမံၤလၢ က့ဖးလီၤ အဝဲပာ်ယသးန့ၣ် အဝဲတဖျါဘၣ်. ဘၣ်ဆၣ်အသးမံလၢအဆှၢဘၣ်အဒီပုၢ်ဝဲၢ် လၢခရံာ်မဲာ်ညါ အဃိသတးတနံၤအံၤလၢမဲာ်ညါသုမ့ၢ်တဖျါဘၣ်သုကိးဒံး, ကစၢ်ယွၤတတၢ်ပ့ၤနီၣ်နၤဒီး တထံၣ်နၤဖဲဒိၣ် ထံၣ် စီၤပ့းတရူး အဂ့ၢ်ဖျါလၢလံာ်စီဆှံပူၤသ့ၣ် စီၤအၤဒြ့ဆှၢဝဲဒၣ်စီၤပ့းတရူး, စီၤပ့းတရူးကဲထီၣ်က့ဖး တကးဒံးဘၣ် ပမ့ၢ်ကွၢ်ယွၤအဆၢဒိၣ် 6 အဂ့ၢ်ဖျါထီၣ်ဖဲန့ၣ်တဘျီ, ဖဲကစၢ်ခရံာ်ထံၣ်ပှၤဂီၢ်မုၢ်သ့ၣ်တဖၣ်တၢ်သးဝံၤအသးဘျီ သံကွၢ်ဝဲဒၣ် အဲၣ်ဒိးသ့ၣ်ညါဝဲဒၣ်အပျဲၢ်အဘီၣ်သ့ၣ်တဖၣ် မ့ၢ်အိၣ်ဒီးပှၤဂီၢ်မုၢ်သ့ၣ်တဖၣ်အဂီၢ်တၢ်တိာ်ဒ်လဲၣ်န့ၣ်, ဖဲန့ၣ်အဝဲဒၣ်သံကွၢ်ကဲ ပှၤဂီၢ်မုၢ်သ့ၣ်တဖၣ်အဲၣ်ဒိးအီၤလၢတၢ်အီၣ်, ဖဲန့ၣ်စီၤဖံလံးပူးန့ၣ် ဒွးကွၢ်ဝဲဒၣ် ပှၤဂီၢ်မုၢ်သ့ၣ်တဖၣ်ကအီၣ်ဘၣ်ကိၣ်တဂၤတစဲးအဂီၢ်န့ၣ် ပမ့ၢ်ကွၢ် ယိၤဟၣ်အဆၢဒိၣ် 6 ဆၢဖိ 7 န့ၣ် ကအီၣ်ဘၣ်ဝဲတဂၤတစဲးအဂီၢ်ဒၣ်လဲာ် ဒ့နရံန့ၣ် 200 တလၢဘၣ်ဝဲဘၣ်. စီၤဖံလံးပူးဒွးဝဲဒၣ်ကွဲးတံၢ်လီၤ. ပှၤဂီၢ်မုၢ်အဂၤ 5000 ကအီၣ်ဘၣ်ဝဲတဂၤတစဲးအဂီၢ်န့ၣ် လံာ်စီဆှံတဲဝဲဒၣ်ဒ်န့ၣ်လီၤန့ၣ်, တဲဝဲဒၣ်စ့ဒ့နရံ 200 ဒီးတလၢဘၣ်. ဖဲန့ၣ်အဝဲသ့ၣ်တဖၣ်ဟးထၢဒၣ်ဒီးလၢခံနကွၢ် စီၤအၤဒြ့ဒီး ဟဲစိာ်ဝဲဒၣ်ကိၣ်ယဲၢ်ဖျၢၣ်ညၣ်ခံဘ့ၣ်လၢတဲကစၢ်ဧၢ, အအံၤဖိသၣ်တဂၤဟဲစိာ်ဒၣ်ကိၣ်ယဲၢ်ဖျၢၣ်ညၣ်ခံဘ့ၣ် မတၤမၤတဟဲစိာ်ဘၣ်ဒီး အပျဲၢ်ဂၤထံၣ်, ဘၣ်ဆၣ်အဝဲစိာ် အအံၤဖိသၣ်တဂၤအကိၣ် ဟဲစိာ်ဝဲဒၣ်လၢကအီၣ်ဝဲဒၣ်န့ၣ်လီၤ. စီၤတနံၤညါအံၤန့ၣ် အဝဲဒၣ်တၢ်ဆံးဆံးဖိလၢဆှၢလၢကစၢ်ယွၤအမဲာ်ညါ, တၢ်အဒိၣ်လၢဆှၢဝဲဒၣ်လၢကစၢ်ယွၤအမဲာ်ညါ, အဃိသတးတနံၤအံၤတၢ်လၢယမၤလိန့ၢ်တၢ် ပမ့ၢ်ကွၢ်ဒၣ် George Washington Carver န့ၣ် အဝဲဒၣ် ဖဲအမဲရကၤဘၣ်ကွၢ်ဆၢၣ်မဲာ်ဒီး စီးပွားရေးပျက်ကလၢအမ့ၢ်ဝဲဒၣ်သူၣ်ဝဲဒၣ်မ့ၢ်ဘဲဒီးဆါဝဲဒၣ်တန့ၢ်ခါန့ၣ် အဝဲဒၣ်ဟံးထီၣ်ဝဲဒၣ်မ့ၢ်ဘဲတကၠီၤဒီးပာ်ဝဲဒၣ်လၢတၢ်ထုကဖၣ်ဒၢးလၢယွၤအမဲာ်ညါကွၢ်. အဃိတနံၤအံၤတၢ်လၢပဘၣ်ပာ်လၢကစၢ်ယွၤအမဲာ်ညါ ပဖိပလံၤသ့ၣ်တဖၣ် ပဘၣ်ပာ်လၢကစၢ်ယွၤအမဲာ်ညါ, တနံၤအံၤပဟံၣ်ခိၣ်ဟံၣ်နၢ် ပဘၣ်ပာ်လၢကစၢ်, တၢ်လၢနပာ်လၢကစၢ်အမဲာ်ညါန့ၣ် ကဲထီၣ်ဒၣ်တၢ်လုၢ်ဒိၣ်ပှ့ၤဒိၣ်ထီဘိထီဘိန့ၣ်လီၤ. အဃိတနံၤညါအံၤ ပာ်တၢ်ကီတၢ်ခဲသ့ၣ်တဖၣ်လၢအိၣ်ဝဲဒၣ်ဒီးပှၤအံၤန့ၣ် ပာ်ထီၣ်ဒၣ်အီၤလၢကစၢ်ယွၤအမဲာ်ညါလီၤ. ကၠၣ်ဒဲးအပၢ်အံၤကစၢ်ယွၤကကွၢ်မး မ့ၢ်ဘဲန့ၣ် ဖဲန့ၣ်အခါ George Washington ခါဝဲနၢ်ပၢၢ်ဒၣ်ပှၤကချီအီၤအီၤ, ပှၤကဘၣ်ဆါအီၤ, ဒီးပှၤကခွဲးခွါအီၤထဲန့ၣ်လီၤ. ဘၣ်ဆၣ်ဖဲအဝဲဒၣ်ပာ်ဝဲဒၣ်လၢကစၢ်ယွၤအမဲာ်ညါဒီး ဘါထုကဖၣ်ကစၢ်ယွၤဧၢ, နတ့လီၤမ့ၢ်ဘဲတခါအံၤ နအိၣ်ဒီးတၢ်တိာ်န့ၣ်လီၤ. ဖဲအဝဲဒၣ်ပာ်လီၤဝဲဒၣ်မ့ၢ်ဘဲအံၤလၢကစၢ်ယွၤအမဲာ်ညါန့ၣ်, ကစၢ်ယွၤဒုးထံၣ်အီၤတၢ်အဃိ တနံၤအံၤပလိၣ်တၢ်ထံၣ်ဧါ, နမ့ၢ်လိၣ်တၢ်ထံၣ်ပာ်နသးလၢယွၤအမဲာ်ညါ, ယွၤမၤဒၣ်တၢ်လၢပှၤလၢအိၣ်လၢအမဲာ်ညါသ့ၣ်တဖၣ်အဂီၢ်လီၤ. အဃိန့ၣ် အဝဲဒၣ် လၢမ့ၢ်ဘဲတခါအံၤပူၤထံၣ်ထီၣ်ဝဲဒၣ် တၢ်ကဲဘျုးကဲဖှိၣ်တုၤလၢပအိၣ်ဝဲဒၣ် coffee တနံၤညါအံၤသ့ၣ်တဖၣ်, ဒ်သိးပှၤ တနံၤညါအံၤထီဘၢသ့ၣ်တဖၣ် နိၣ်စံၣ်သ့ၣ်တဖၣ် လၢမ့ၢ်ဘဲအမျိုး 200 ဖဲန့ၣ်အဝဲတဲဒၣ် အဒိးတဲဝဲဒၣ်ကစၢ်ယွၤ, ကစၢ်ဧၢ, ယပာ်လၢနမဲာ်ညါန့ၣ် တမ့ၢ်ထဲမ့ၢ်ဘဲအချံဘၣ်, ပာ်ဒီးအဖံးသ့ၣ်တဖၣ်တမ့ၢ်, အဖံးအီၤ. ဖဲန့ၣ်ကစၢ်ယွၤဒုးထံၣ်ကဒီးအီၤတၢ်မနုၤလဲၣ်, လၢမ့ၢ်ဘဲအဖံးအပူၤန့ၣ် အရောင်ဆိုးဆေးသ့ၣ်တဖၣ်, lips လၢပမၤဒၣ်ပနီၣ်မံသ့ၣ်တဖၣ် ပဆိဝဲဒၣ်နခါဆိစ့, ကစၢ်ယွၤဒုးထံၣ်အီၤလၢဖျဲၣ်, လၢအိၣ်ဝဲဒၣ်လၢ မ့ၢ်ဘဲအဘ့ၣ်အံၤအပူၤန့ၣ်လီၤ. အဃိတနံၤအံၤတၢ်ကီတၢ်ခဲလၢအိၣ်ဒီးပှၤန့ၣ် တၢ်အရ့ဒိၣ်ကတၢၢ်လၢ ပာ်စးခီလၢကစၢ်ယွၤအမဲာ်ညါ, နဲနမ့ၢ်အိၣ်နာ်က့လီၢ်ခံဘၣ်သ့ၣ်သ့ၣ် နမ့ၢ်တဖျါဘၣ်ဆၣ်ယွၤထံၣ်, ဖဲန့ၣ်လဲၤဆှၢဒၣ်ကိၣ်ယဲၢ်ဖျၢၣ်ညၣ်ခံဘ့ၣ်အံၤအဃိန့ၣ် ပှၤဂီၢ်မုၢ်သ့ၣ်တဖၣ်အီၣ်ဘၣ်တၢ်လၢလၢလီၢ်လီၢ်, ကစၢ်ခရံာ်တသးလီတၢ်အါတၢ်စှၤဘၣ်, သးလီဒၣ်တၢ်အိၣ်လၢအမဲာ်ညါထဲလဲၣ်န့ၣ်လီၤ. သးလီဒၣ်တၢ်အိၣ်လၢအမဲာ်ညါထဲလဲၣ်, ကစၢ်ခရံာ်တဲ ကၢ်နၤလဲၣ်, သုတဲစ့ဒ့နရံဘ့ၣ် 200, က့ကိၣ်ယဲၢ်, ပှၤဖိသၣ်တဂၤအတၢ်အီၣ် လၢမ့ၢ်ဝဲဒၣ် ပမ့ၢ်တဲဝဲဒၣ်အစၢ်ဘျ့, တနံၤညါလၢအီၣ်ဝဲဒၣ်လၢပှၤအဂၤ 5000, လၢအပိာ်ခွါဒီးအပိာ်မုၣ်တပာ်ဒံးဘၣ်, ပိာ်ဒံးဝဲဒၣ်န့ၣ်လီၤ. အဃိတနံၤညါအံၤန့ၣ် စီၤအၤဒြ့ပထံၣ်ဘၣ်တၢ်ဂ့ၢ်ခံခါတခါ, တဖျါက့ၤစီၤဘၣ်, အါတက့ၢ်ပှၤသ့ၣ်ညါဒီး ကိၣ်ယဲၢ်ဖျၢၣ်ညၣ်ခံဘ့ၣ် မတၤမးတပာ်သူၣ်သး စီၤအၤဒြ့ဘၣ် ဘၣ်ဆၣ်ဖျါဝဲဒၣ်လၢလံာ်စီဆှံ, တၢ်ဂ့ၢ်သၢခါတခါ ပမ့ၢ်ကွၢ်ဒၣ်ဖဲယိၤဟၣ် 12 န့ၣ်, နီၢ်ယတဲတၢ်ဂ့ၢ်တခါအံၤအတၢ်တိာ်န့ၣ် ယအိၣ်ဒီးတၢ်တိာ်, ပဝဲလၢအမၤတၢ်လၢမဲာ်ညါတသ့သ့ၣ်တဖၣ်, တနံၤညါအံၤတဘၣ်သးဆံးလၢနအိၣ်ဘၣ်လၢလီၢ်ခံတဂ့ၤ, နဟးဆှၢသရၣ်သမါအအံၤနာ်က့ ကစၢ်ယွၤထံၣ်နၤ, ဆိန့ၣ် ပကထံၣ်ဘၣ်ယိၤဟၣ်အဆၢ 12 ဖဲန့ၣ်, အဆၢဖိ 20 တုၤလၢ 23 ဖဲန့ၣ်, ဖဲပှၤတခီဘီမုၢ်သ့ၣ်တဖၣ်ဟဲ ဒီးပှၤဟ့လ့ၣ်ဖိသ့ၣ်တဖၣ်, ဒီးပှၤလၢတခီဘီမုၢ်ဖိသ့ၣ်တဖၣ် တမ့ၢ်ပှၤယူဒၤဖိသ့ၣ်တဖၣ် ပှၤအံၣ်စရ့လးဖိသ့ၣ်တဖၣ်န့ၣ်ဟဲ, လဲၤလၢမတၤအိၣ်လဲၣ်န့ၣ် ပကထံၣ်ဘၣ်ဖဲ တဲဒၣ်လဲၤဒၣ်လၢစီၤဖံလံးပူးအအိၣ်ဒီးတဲပအဲၣ်ဒိးထံၣ်ဒီးခရံာ် စီၤဖံလံးပူးန့ၣ် မ့ၢ်ပှၤအံၣ်စရ့လးဖိအဃိန့ၣ် ပှၤတခီဘီမုၢ်လဲၤဆၢလၢခရံာ်အိၣ်တဘူၣ်, လဲၤလၢစီၤအၤဒြ့ ကဆှၢနၤ, ကွၢ်လံာ်စီဆှံတဲဝဲဒၣ် ဒ်အံၤလီၤ, တဲဝဲဒၣ်လဲၤ လဲၤဆူစီၤအၤဒြ့အိၣ်ကဆှၢနၤ, ဆိန့ၣ်စီၤအၤဒြ့န့ၣ် ပထံၣ်ဘၣ်အတၢ်အိၣ်မူအဂ့ၢ်ဖျါဒၣ်သၢတီၤ, ဘၣ်ဆၣ်တၢ်သၢဘျီအံၤန့ၣ် ဆှၢဝဲဒၣ်အဝဲၢ်, ဆှၢဝဲဒၣ်ဖိသၣ်တဂၤအတၢ်အီၣ်, ဆှၢဒၣ်ပှၤတခီဘီမုၢ်ဆူခရံာ်အမဲာ်ညါအဃိသတး ပကထံၣ်ဘၣ်ကစၢ်ခရံာ်တဲ ယလၤကပီၤကအိၣ်ဖျါထီၣ်ဆၢကတီၢ်ဘၣ်လံန့ၣ်လီၤ. အဃိတနံၤညါအံၤစီၤအၤဒြ့ တမ့ၢ်ပှၤလၢအဟီၣ်ဟီၣ်ယါယါဘၣ်, ဘၣ်ဆၣ်အဂ့ၢ်ဖျါဒၣ်သၢတီၤန့ၣ်မ့ၢ်ပှၤတဂၤလၢအိၣ်လၢလီၢ်ခံ, ဘၣ်ဆၣ်ပှၤတဂၤအံၤ ဆှၢထီၣ်ပှၤဆူပှၤအမဲာ်ညါ ဒီးတၢ်လၢအဝဲမၤခဲလၢာ်န့ၣ် မ့ၢ်တၢ်တခါလၢ ကဲထီၣ်ဝဲဒၣ်ကစၢ်ယွၤအလၤကပီၤဖျါထီၣ်ခဲလၢာ်န့ၣ်လီၤ. အဃိတနံၤညါအံၤဖဲစီၤယၤကိာ် အဝဲဒၣ်ဘၣ်ဃ့ၢ်ဝဲဒၣ်အံၤန့ၣ် ပကထံၣ်ဘၣ်ဝဲဒၣ်လၢ တၢ်လၢတပာ်သူၣ်ပာ်သးန့ၣ်မ့ၢ်ဒၣ်လၢာ်တဖျၢၣ်လၢအဝဲမံဝဲမုၢ်ဂ့ၤန့ၣ်, တမ့ၢ်တၢ်လၢအမုာ်ဘၣ်ဘၣ် တၢ်ဂၤမ့ၢ်အိၣ်ကမံဝဲတၢ်တခါန့ၣ်လီၤ. ဘၣ်ဆၣ်တၢ်တခါအံၤကအိၣ်ဂၤ ကဲထီၣ်က့ၤဝဲဒၣ်တၢ်ပနီၣ်တခါ လၢမ့ၢ်ဝဲဒၣ်မနုၤလဲၣ်, ဘ့သ့လးအလၢာ်ထူၣ် လၢကစၢ်ယွၤပာ်ပနီၣ်အီၤ လၢအမ့ၢ်ဝဲဒၣ် မုၢ်တနံၤ တၢ်လီၢ်လၢနမံလီၤအံၤန့ၣ် ကကဲထီၣ်က့ၤနတၢ်န့ၢ်သါန့ၣ်လီၤ. အဃိန့ၣ်အံၤမ့ၢ်တၢ်တခါ လၢကဲထီၣ်သးတၢ်ဂံၢ်တၢ်ဘါလၢပဂီၢ်န့ၣ်လီၤ. ခံခါတခါတုၤပတဲဘ့သ့လးန့ၣ် မ့ၢ်ဝဲဒၣ်တၢ်အုၣ်သးအမ့ၢ်အတီခိၣ်တခၢၣ်ကဲထီၣ်ဝဲဒၣ်လၢာ်ထူၣ်န့ၣ်လီၤ. တၢ်ဘၣ်ယိၣ်ကဲထီၣ်တၢ်စံးထီၣ်ပတြၢၤအလီၢ်န့ၣ်လီၤ. ပမ့ၢ်ကွၢ်ဒၣ်ဖဲ 1 မိၤၡ့ 28 အဆၢဖိ 13, 19 န့ၣ် 11, 1 မိၤၡ့ 28 ဖဲန့ၣ်န့ၣ် 13 တုၤလၢ 19 ဖဲန့ၣ် ပကထံၣ်ဘၣ်ဒၣ် လီၤဆီဒၣ်တၢ် တၢ်ဂ့ၢ်သ့ၣ်တဖၣ်လၢကစၢ်ယွၤအၢၣ်လီၤတၢ်ဒီးအီၤလၢ ကကဲထီၣ်က့ၤဝဲဒၣ် ဒ်ယအၢၣ်လီၤယပၢ်, ဒ်ယအၢၣ်လီၤနပၢ်နဖုသ့ၣ်တဖၣ်အသိးန့ၣ်, ယအၢၣ်လီၤစ့ၢ်ကီးတၢ်ဒီးနၤန့ၣ်လီၤ. ဖဲန့ၣ်ပကထံၣ်ဘၣ်ဒၣ်လၢအဝဲဒၣ်ဂဲၤဆၢထၢၣ်ဂီၤဂီၤ, ဒီးဟံးန့ၢ်ဝဲဒၣ်လၢာ်အံၤဒီး ပာ်ဝဲဒၣ်လၢကဲထီၣ်ဒၣ်လၢာ်ထူၣ်န့ၣ်လီၤ. တၢ်လၢအဝဲဒၣ်မံတခၢၣ်ဝဲဒၣ်အံၤန့ၣ် ကဲထီၣ်က့ၤဝဲဒၣ် တၢ်အုၣ်အသးအဂၢၢ်အကျၢၤန့ၣ်လီၤ. အဃိန့ၣ် ပကကွၢ်ဝဲဒၣ် ဖဲ 1 မိၤၡ့ 30, 27 န့ၣ် အဝဲဒၣ်မဲာ်ညါကဘၣ်လဲၤဆူညါအိၣ်ဒၣ် တလီၤတံၢ်လီၤဆဲးဘၣ်. ဒီးပမ့ၢ်ကွၢ်ကဒီးဝဲဒၣ် ဘ့သ့လးဆူ အဝဲဒၣ်ကလဲၤဒၣ်လၢ ဟၤရၣ်န့ၣ် တၢ်ဒ့စၢၤတဘူၣ်ဘၣ် ဖးယံာ်ကံ, ဘၣ်ဆၣ်အံၤတဘျီအဝဲလဲၤတၢ်ဒ်လဲၣ်. ပမ့ၢ်ကွၢ် 1 မိၤၡ့ 30 န့ၣ် ပကထံၣ်ဘၣ်ဝဲဒၣ် 27 အဖါတံၢ်စီၤလၤဘၣ် တဲအီၤဒ်လဲၣ်, ယသ့ၣ်ညါဒီး ယဘၣ်ဘျုးန့ၣ်မ့ၢ်လၢအခဲအံၤနဟဲအိၣ်ဒီးယၤအဃိလီၤ ဖိဒိၣ်. ပမ့ၢ်တဲလၢပကျိာ်န့ၣ်တဲ စီၤလၤဘၣ်စံးဘၣ် ယဘၣ်ဘျုးဘၣ်ဖှိၣ်လၢနမဲာ်ညါစ့ၢ်ကီးဧါ, ယဖးတၢ်ယသ့ၣ်ညါလၢ ယွၤဆိၣ်ဂ့ၤယၤလၢနဃိလီၤ. တၢ်ကစၢ်ယွၤတဲအီၤဝံၤလံန့ၣ် ယကဆိၣ်ဂ့ၤနၤ. အဃိအဝဲလဲၤတုၤဝဲဒၣ်လၢအမံၤပှၢ်အိၣ်လၢပှၤတခီဘီမုၢ်အတၢ်လဲၤတုၤလံ. အတၢ်လဲၤတုၤဒီးပထံၣ်ဘၣ်ဒၣ်တၢ်မနုၤလဲၣ်. ကစၢ်ယွၤဆိၣ်ဂ့ၤအဝဲဒၣ် ခီဖျိအဝဲဒၣ်လဲၤတုၤအလီၢ်န့ၣ် တၢ်ဆိၣ်ဂ့ၤမၤသးန့ၣ်လီၤ. ဒီးတကးဒံးဘၣ် ပကထံၣ်ဘၣ်ဒၣ်ဖဲ 1 မိၤၡ့ 32 အဆၢဖိ 22 န့ၣ် ပကထံၣ်ဘၣ်ဒၣ်လၢ ဖဲအဝဲဒၣ်ဟဲက့ၤဝဲဒၣ် လဲၤအိၣ်ဝဲဒၣ်ဒီးအမံၤပှၢ် ဒီးအဟိဖိဒီးအမါအိၣ်လံ အတၢ်ဖိတၢ်လံၤသ့ၣ်တဖၣ်အါထီၣ်ဒီး ဟဲက့ၤဝဲဒၣ်ဃ့ဝဲဒၣ်တၢ်ပျဲဒီးဟဲက့ၤ ဖဲ 32 အဝဲဒၣ်ကက့ၤထံၣ်ဒီးအဝဲၢ်န့ၣ် အအံၤမ့ၢ်ဒၣ်တၢ်လီၤပျံၤအဒိၣ်ကတၢၢ်တဘျီခါ လၢအဝဲဒၣ်ဘၣ်ပျံၤဝဲခဲအံၤန့ၣ် လၢမဲာ်ညါဟးထီၣ်ဒီးအပၢ်တၢ်ဆိၣ်ဂ့ၤ, ဘၣ်ဆၣ်အဝဲဒၣ်ခဲအံၤကက့ၤထံၣ်ဒီးအဝဲၢ်လၢကမၤသံအီၤန့ၣ် အဝဲဒၣ်က့ၤဒီးတၢ်မနုၤလဲၣ်, တမ့ၢ်တၢ်ဆိၣ်ဂ့ၤလၢၤဘၣ်. တဲဝဲဒၣ်ဖဲဆှၢဝဲဒၣ်အမါဒီးအဖိသ့ၣ်တဖၣ်ဝံၤန့ၣ် ဖဲ 24 န့ၣ် အိၣ်လီၤတဲာ်ထဲတဂၤဧိၤဒီး ဘါထုကဖၣ်, အခီပညီန့ၣ် အိၣ်လီၤတဲာ်ထဲတဂၤဧိၤဒီး ပမ့ၢ်တဲကနိလိာ်သးဒီးယွၤန့ၣ်မ့ၢ်ဒၣ်တၢ်ထုကဖၣ်လီၤ. ကနိလိာ်အသးဒီးကစၢ်ယွၤ, ဒီးကစၢ်ယွၤတဲအီၤ မုၢ်ကဝါလီၤပျၢ်လီၤယၤ, ယတပျၢ်လီၤနၤဘၣ်. ပကထံၣ်ဘၣ်အဝဲဒၣ်တပျၢ်လီၤအဃိ မူခိၣ်ကလူးဆဲးဝဲဒၣ်အခီၣ်ကံၢ်ဒၣ် ဖျုးကဖျုးမစါ, ယတပျၢ်လီၤနၤ, ကစၢ်ယွၤတဆဲးအစုဘၣ်နီၤ. အဃိသတးတနံၤအံၤကစၢ်ယွၤမ့ၢ်ဆဲးအစုဖျုးတၢ်, ကစၢ်ယွၤတဘၣ်အသးလၢနကဖျုးလၢအအိၣ်အဃိ လဲၤဆဲးဝဲဒၣ်လၢအခီၣ်, အခီၣ်မးတမ့ၢ်ဖီၣ်ဃာ်တၢ်န့ၣ် စီၤယၤကိာ်အတၢ်မူန့ၣ် စးထီၣ်ဖဲန့ၣ်အဝဲဒၣ် ပှၤလၢအခီၣ်ကံၢ်ဖျုးန့ၣ် ကဘၣ်ဟးတၢ်ထီၣ်နဲၣ်ထီၣ်နဲၣ်လီၤ. ဘၣ်ဆၣ်အဝဲဒၣ်မ့ၢ်ဟးနာ်က့ထီၣ်နဲၣ်ထီၣ်နဲၣ်န့ၣ် အဝဲဒၣ်အစုဒုတပျၢ်လီၤကစၢ်ယွၤအဃိ က့ၤထံၣ်ဝဲဒၣ်ဒီးအဝဲၢ်အံၤန့ၣ် က့ၤဝဲဒၣ်ဒီးကစၢ်ယွၤအဃိန့ၣ် ပမ့ၢ်ကွၢ်ဝဲဒၣ်ဖဲ 33 အဆၢဖိ 9 န့ၣ်, ဖဲအဝဲဟဲသဂၢၢ်ဒီးထံၣ်, ဟ့ၣ်တၢ်အါနၤလဲၣ်, တၢ်ဖိတၢ်လံၤဒီးနဖိနလံၤသ့ၣ်တဖၣ်. ဖဲန့ၣ်တဲဝဲဒၣ် အမ့ၢ်ယွၤကစၢ်ဟ့ၣ်န့ၢ်သါနၤန့ၣ်လီၤ. ဖဲန့ၣ်စီၤယိၤၡါတဲအီၤဒ်လဲၣ်, ယပုၢ်ဧၢ, တၢ်အါလၢယဂီၢ်လံ, ဟံးစးခီလၢနဂီၢ်တက့ၢ်. အဒီပုၢ်ဝဲၢ်ခံဂၤမၤန့ၢ်က့ၤဝဲဒၣ်တၢ်ဃူတၢ်ဖိး လၢအဝဲန့ၣ်ပျံၤဝဲဒၣ်အလီၢ်ခံ, ကဲထီၣ်က့ၤဒၣ်တၢ်ဃူတၢ်ဖိးန့ၣ်လီၤ. အဃိသတးတနံၤအံၤတၢ်လၢကစၢ်ယွၤန့ၣ် မ့ၢ်ဝဲဒၣ်တၢ်ဃူတၢ်ဖိးကစၢ်, လၢတဘျီခါအဝဲဘၣ်ပျံၤဝဲခဲန့ၣ်, အဝဲၢ်ခွါတဲ တလိၣ်ဘၣ်ယပုၢ်ဧၢ, ယတၢ်အါလံ, အဝဲသ့ၣ်တဖၣ် က့ၤမၤန့ၢ်တၢ်ဃူတၢ်ဖိးန့ၣ်လီၤ. ဒီးလၢခံကတၢၢ်လံာ်စီဆှံ 35 န့ၣ်, 1 မိၤၡ့ 35 အဆၢဖိ 9 တုၤလၢ 11 န့ၣ်, ပမ့ၢ်ကွၢ် 1 မိၤၡ့ 35 အဆၢဖိ 1 န့ၣ်, ကစၢ်ယွၤအကလုၢ်တီစဲဃဲၤလၢစီၤယၤကိာ်အဖီခိၣ်ဧါ. ကစၢ်ယွၤတသးပ့ၤနီၣ်စီၤယၤကိာ် နီတဘျီလၢအၢၣ်လီၤတၢ်. ဖဲန့ၣ်ပကထံၣ်ဘၣ်, ဒီးယွၤစံးဘၣ်စီၤယၤကိာ်, ဂဲၤဆၢထၢၣ်, လဲၤထီၣ်ဆူဘ့းသ့လး, နထံၣ်ဧါ. ဒီးအိၣ်ဖဲန့ၣ်ဒီးမၤထီၣ်တၢ်လုၢ်လီၢ်လၢယွၤအလီၢ်ဖျါထီၣ်အသးလၢ နဖဲနဃ့ၢ်တၢ်လၢနဝဲၢ်စီၤအ့ၡီၤအမဲာ်ညါတက့ၢ်. ကစၢ်ယွၤဒ်အတဲဝဲဒၣ်အသိးန့ၣ် အဝဲဒၣ်က့ၤသူၣ်လီၤဘၣ်အသးလၢ ဘ့းသ့လးစ့ၢ်ကီးန့ၣ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် ဖဲ 9, ပမ့ၢ်ကွၢ်အဆၢဖိ 9 တုၤလၢ 11 န့ၣ်, ဒီးတုၤစီၤယၤကိာ်ဟဲက့ၤတုၤလၢပၤတနၢ်န့ၣ် ယွၤအလီၢ်ဖျါထီၣ်အသးကဒီးတစု, ဒီးဆိၣ်ဂ့ၤအီၤဒီးယွၤစံးဘၣ်, နမံၤမ့ၢ်ယၤကိာ်လီၤ. တၢ်တကိးလၢၤဘၣ်နမံၤလၢယၤကိာ်ဘၣ်, မ့မ့ၢ်အံၣ်စရ့လးကမ့ၢ်နမံၤလီၤ. ယုၢ်ဝဲအမံၤလၢစီၤအံၣ်စရ့လးလီၤ. ဒီးယွၤစံးဘၣ်အီၤ, တၢ်လၢယၤအံၤမ့ၢ်ယွၤ လၢအသ့တၢ်လၢာ်လီၤ. သးထီၣ် ဒီးအါထီၣ်တက့ၢ်. ပှၤတကလုာ်ဒီးပှၤတကလုာ်တဖၣ်အတၢ်အိၣ်ဖှိၣ်တဖုကဟဲထီၣ်လၢနၤ, ဒီးစီၤပၤတဖၣ်ကဟဲထီၣ်လၢနယီၢ်ဒ့ပူၤလီၤ. စီၤယၤကိာ်လၢအသ့ၣ်ညါဝဲဒၣ်လီၤ. လၢအမ့ၢ်ဒၣ်လူစၢ်အခါန့ၣ် တမၤန့ၢ်တၢ်မနုၤမးတၢ်အၢၣ်လီၤ. ဘၣ်ဆၣ်ဖဲအသ့ၣ်ညါဒၣ် ဘ့းသ့လးလၢအမ့ၢ်ဒၣ်ယွၤအိၣ်ဒီးအီၤ, ယွၤမ့ၢ်တၢ်အုၣ်သးအလၢာ်ထူၣ်လၢအမၤတီကလုာ်လီၤန့ၣ်, ယွၤအၢၣ်လီၤတၢ်လၢနယီၢ်ဒ့အပူၤန့ၣ်, ပှၤပၢတၢ်ပြးတၢ်သ့ၣ်တဖၣ်ကဟဲထီၣ်ဝဲဒၣ်, ပကထံၣ်ဘၣ်လဲၤတီဝဲဒၣ်လၢအဖိခွါစီၤယိၤသး လၢအမ့ၢ်ဒၣ် ကဲထီၣ်က့ၤဒၣ်စီၤပၤ, ဒီးပကထံၣ်ဘၣ်ဒၣ်ဖၤရိၤဒၣ်လဲာ် ဘၣ်ဟ့ၣ်အီၤတၢ်လၤတၢ်ကပီၤဒ်ကစၢ်ယွၤအကလုၢ်ကထါအသိးန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်ဒ်စီၤယၤကိာ်အသိးန့ၣ် ဘၣ်သ့ၣ်သ့ၣ် ပကမ့ၢ်ပှၤသ့ၣ်တဖၣ်လၢအလီဘူတၢ် ဘၣ်သ့ၣ်သ့ၣ် ပကမ့ၢ်ပှၤသ့ၣ်တဖၣ်ဘၣ်အိၣ်ဒီးတၢ်သူၣ်ပျံၤသးဖုးန့ၣ်လီၤ. ဘၣ်ဆၣ် တၢ်လီၢ်လၢဘ့းသ့လးဒုးသ့ၣ်နီၣ်ပှၤ, တၢ်လီၢ်ကိးပူၤဒဲး ကစၢ်ယွၤအိၣ်ဝဲဒၣ်န့ၣ်လီၤ. အဃိတနံၤညါအံၤ တၢ်လီၢ်လၢနအိၣ်ခဲအံၤန့ၣ် မ့ၢ်ဒၣ်ဘ့းသ့လးလီၤ. ဘ့းသ့လးအိၣ်ဝဲဒၣ်လၢနဂီၢ်ခဲအံၤ, လၢနကမ့ၢ်ပှၤလၢအစးထီၣ်တၢ်အိၣ်မူဒီးယွၤ, ဒီးအးလီၤအသးဆူယွၤစုပူၤ လၢာ်လၢာ်ဆ့ဆ့န့ၣ်လီၤ. တသးခုဒိၣ်ကတၢၢ်လီၤ. တၢ်လီၢ်ကိးပူၤဒဲးယွၤအိၣ်, အဃိဘ့းသ့လးလၢနအိၣ်ခဲအံၤန့ၣ်မ့ၢ်ဒၣ် နကစးထီၣ်နတၢ်အိၣ်မူဒီးကစၢ်ယွၤလီၤ. အဂ့ၢ်ဒ်လဲၣ်, ယွၤအိၣ်ဒီးပှၤထီဘိန့ၣ် ပကထံၣ်ဘၣ်မးသဲ 28 အဆၢဖိ 20 န့ၣ်, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး, တတဲဝဲဒၣ်ထဲမုၢ်နံၤဘၣ်, ကိးမုၢ်နံၤမုၢ်နၤဒဲးတုၤတၢ်စိၤကတၢၢ်လီၤ. အဃိသတးန့ၣ် တနံၤအံၤ ပမ့ၢ်ကွၢ်ဖဲ ဧ့ၤဘြံၤအဆၢဒိၣ် 1 အဆၢဖိ 8 န့ၣ်တဲလဲၣ်, ယမ့ၢ်ကစၢ်လၢမၤဟါမၢ်ဒီးအစိၤစိၤဃၣ်ဃၣ်တဆီတလဲဘၣ်. အဃိအအံၤမ့ၢ်ကစၢ်ယွၤအၢၣ်လီၤတၢ်ထဲစီၤယၤကိာ်တမ့ၢ်ဘၣ်, အၢၣ်လီၤတၢ်ဒီးတနံၤအံၤ နၤဒီးယၤ, လၢကွၢ်ကွၢ်ယအိၣ်ဒီးသု ကိးမုၢ်နံၤမုၢ်နၤဒဲး တုၤတၢ်စိၤကတၢၢ်လီၤ. တၢ်အုၣ်သး လၢကစၢ်ယွၤမၤတၢ်လၢပဝဲသ့ၣ်တဖၣ်ကိးဂၤဒဲးပဂီၢ်န့ၣ်, မ့ၢ်ဒၣ်ဖဲ 2 ကရံၣ်သူး အဆၢဒိၣ် 1 အဆၢဖိ 20 ဖဲန့ၣ် ပကထံၣ်ဘၣ်ဝဲဒၣ်, တမ့ၢ်ထဲယွၤအုၣ်အသးလၢစီၤယၤကိာ်ထဲတဂၤဧိၤဘၣ်. တနံၤအံၤပဝဲသ့ၣ်တဖၣ်မး ပတၢ်အဆင့်မြင့်တက့ၢ်ဒံး. အဂ့ၢ်ဒ်လဲၣ်, ပမ့ၢ်ကွၢ်ဒၣ် ဖဲ 2 ကရံၣ်သူး အဆၢဒိၣ် 1 အဆၢဖိ 20 န့ၣ်, အဂ့ၢ်ဒ်အံၤ, ဖဲဒၣ်ယွၤစံးပာ်တၢ်တဖၣ်မ့ၢ်တၢ်မ့ၢ်လၢအဝဲဒၣ်အပူၤ, လၢမတၤအပူၤလဲၣ်, လၢခရံာ်ပူၤ, သတးဒီးမ့ၢ်အမ့ၢ်စ့ၢ်ကီးအမ့ၢ် လၢအဝဲဒၣ်အဃိ, လၢယွၤအလၤကပီၤအဂီၢ်လၢပဝဲဒၣ်အဃိလီၤ. တနံၤညါအံၤခီဖျိလၢခရံာ်အဃိန့ၣ်, တနံၤညါအံၤတၢ်လၢနတဲအီၤခဲလၢာ်ခဲဆ့န့ၣ်, နကိးဝဲဒၣ်အမ့ၢ်သ့လၢခရံာ်, လၢယွၤဖှူနၤလၢ ခီဖျိလၢခရံာ်အဃိန့ၣ်လီၤ. ယွၤဖှူပှၤလၢခရံာ်. အဃိသတးန့ၣ် တနံၤအံၤန့ၣ်တဲလဲၣ်, ပှၤလၢအမၤအိၣ်စံးအိၣ်ကျၢၤပှၤလၢ ဒီးသုလၢခရံာ်အပူၤ, ဒီးဖုပှၢ်န့ၣ်မ့ၢ်ယွၤလၢအစဲပနီၣ်ပှၤ, ဒီးဟ့ၣ်လီၤသးအတၢ်အုၣ်ကီၤလၢပသးကံၢ်ပူၤန့ၣ်လီၤ. အဃိတနံၤအံၤပဝဲသ့ၣ်ကိးဂၤဒဲး, တနံၤညါအံၤ ဘၣ်သ့ၣ်သ့ၣ်လူၤစၢ်အဆၢကတီၢ်လၢာ်လံ. ခီဆူ လူၤစၢ်ဆူဘ့သ့လး လၢတနံၤညါအံၤ ယွၤအၢၣ်လီၤတၢ်လၢပဝဲကိးဂၤဒဲးန့ၣ်တက့ၢ်. လူၤစၢ် မ့ၢ်ဒၣ်ပှၤကနၢ်ဟၣ်ဖိအဝ့ၢ်လီၤ. တၢ်ကဲဘျုးကဲဖှိၣ်တအိၣ်လၢစီၤယၤကိာ်အဂီၢ်ဘၣ်. အဃိတနံၤညါအဝဲဒၣ်ခီဝဲဒၣ်တၢ်လီၢ်တတီၤဃီအံၤဆူ မ့ၢ်ဝဲဒၣ် ဘ့သ့လး လၢအဝဲဒၣ်စးထီၣ်အမုၢ်နံၤဒီးကစၢ်ယွၤဒီး ကဲထီၣ်က့ၤဒၣ်စီၤအံၣ်စရ့လးလၢ ဘၣ်ဆိၣ်ဂ့ၤတုၤမုၢ်မဆါနံၤထံး အံၣ်စရ့လး, အံၣ်စရ့လးန့ၣ် ဟဲဒၣ်လၢတၢ်မနုၤလဲၣ်, စီၤယၤကိာ်လီၤ. အဃိသတးတနံၤအံၤပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ယွၤမၤတီကလုၢ်ထီဘိ လၢပှၤလၢအစးထီၣ်အမုၢ်နံၤဒီးအီၤ, ဒီးအးလီၤတၢ်လၢကစၢ်ယွၤအစုပူၤသ့ၣ်တဖၣ် ယွၤမၤတီဒၣ်အကလုၢ်ထီဘိတဘိယူၢ်ဃီလီၤန့ၣ် တနံၤအံၤမ့ၢ်ဒၣ် ကစၢ်ယွၤအကလုၢ်ကထါ လၢပကလဲၤသကိးတၢ်ဆူညါ ဒ်မ့ၢ်ဒၣ်ဘ့သ့လး ကစၢ်လၢစီၤယၤကိာ်လဲၤတၢ်ဒီးအသိးန့ၣ် တနံၤအံၤပကလဲၤ ဒီးပကစးထီၣ်ဒီးအးလီၤတၢ်လၢပမၤအီၤခဲလၢာ်န့ၣ်.